ကစၢ်ယွၤအဘျုးအဖှိၣ် ပတိလိာ်ကဒီးပသးဒီးတံတံသူလ့ၤဖိလံ. ဆၢဂ့ၤဆၢဝါလိာ်သးလၢဟါလၢအဂ့ၤ ပကဒုးနၢ်ဟူလိာ်ကဒီးပသးလၢတၢ်လၢပျၢၤလၢအသီတယုၢ်န့ၣ်လီၤ. လၢအမ့ၢ်ဖးယုၢ်ထံဒုတဟဲလီၤဒံးဘၣ်, အဃိသတးဒီးယကတဲဒီးတၢ်လၢပျၢၤလၢအသီတယုၢ်, တၢ်လၢပျၢၤအသီတယုၢ်ဟီဒုန့ၣ် တဲဒၣ် ပှၤဒီသိၣ်ခံဂၤ, ပှၤဒီသိၣ်ခံဂၤ. ကဲ, တၢ်လၢပျၢၤလၢအခိၣ်တီလၢအမ့ၢ်ပှၤဒီသိၣ်ခံဂၤန့ၣ်န့ၣ် ကမၤသးဒ်လဲၣ်ဒ်လဲၣ်ဒီး ပကဟဲဒီးပကဟ့ၣ်ဂံၢ်ဟ့ၣ်ဘါဒီးပကဒိကနၣ်သကိးကဒီးလၢတၢ်ဃဲၤပူဖိပူၤလီၤမး. တၢ်တဲဝဲဒၣ်လၢပျၢၤန့ၣ်န့ၣ် ပှၤဒီသိၣ်အိၣ်ဝဲခံဂၤ, ဒီးပှၤဒီသိၣ်ခံဂၤန့ၣ်န့ၣ် တဲတအိၣ်တဝီတဖျၢၣ်ဃီဘၣ်, အိၣ်တဝီဂၤဖျၢၣ်ဖျၢၣ်လီၤ. ဒီးအဝဲဒၣ်န့ၣ် ဒီသိၣ်လိာ်သးန့ၣ် ဆဲးသွံၣ်အီညၣ်သူၣ်တံၢ်သးတီလိာ်သးနၤဧၢ, တဲဒၣ် အဝဲန့ၣ်န့ၣ် မ့ၢ်ဘၣ်ကီဘၣ်ခဲတဂၤဂၤန့ၣ် တိစၢၤမၤစၢၤလိာ်သးယၢ်ခီ ယၢ်ခီန့ၣ်န့ၣ် ဒ်အၢၣ်လီၤလိာ်သး ဆဲးသွံၣ်အီညၣ် ဒီသိၣ်လိာ်သးန့ၣ်န့ၣ် ပှၤ တဲဝဲဒၣ်သူၣ်တံၢ်သးတီဂ့ၤမး တဲဒၣ်. ဒီးအဝဲဒၣ်န့ၣ်န့ၣ် တဝီခံဖျၢၣ်န့ၣ်န့ၣ် မ့ၢ်ဝဲဒၣ်ပှၤဖဲးအီၣ်ခုးမၤအီၣ်ဝဲလီၤ တဲဒၣ်. ဒီးအဝဲတၢ်မၤဝဲတနံၤဘၣ်တနံၤ, တနံၤဘၣ်တနံၤဒီး ပှၤဒီသိၣ်ခံဂၤန့ၣ်န့ၣ် တဲဝဲဒၣ် ထီပှၢ်ဒီးဆီဟံၣ်ဆီဃီအိၣ်ဒီးဖိဒီးမါဒၣ်ဝဲစုာ်စုာ်လီၤ. ဒီးမ့မ့ၢ်အသိၣ်လၢအဝဲတဂၤန့ၣ်န့ၣ် အဖိအိၣ်စ့ၢ်ကီးတဂၤလံ. ဒီးမ့မ့ၢ်အသိၣ်လၢအဝဲတဂၤန့ၣ်န့ၣ် အဖိအိၣ်စ့ၢ်ကီးတဂၤ. ဒီးပှၤဒီသိၣ်ခံဂၤန့ၣ်န့ၣ် တဲဝဲဒၣ် ဖိအိၣ်ဝဲဒၣ်ပိာ်မုၣ်တဂၤဒီးပိာ်ခွါတဂၤ တဲဒၣ်. ဒီးသူၣ်တံၢ်သးတီလိာ်သး အဲၣ်လိာ်သး တိစၢၤမၤစၢၤလိာ်သး မ့ၢ်လဲၤဖံးလဲၤမၤကူလဲၤမၤကၤန့ၣ် ဒီသိၣ်ခံဂၤန့ၣ်ဃူမး တဲဒၣ်. လဲၤမၤတၢ်လၢ ပှၤဒူပှၤသဝီလၢခူလၢဝ့ၢ်တၢ်လီၢ်တတီၤဘၣ်တတီၤန့ၣ်န့ၣ် မ့ၢ်နံၣ်တဘၣ်န့ၣ်ဟံးတဂၤတပၢ မ့ၢ်နံၣ်တပၢန့ၣ်န့ၣ်ဟံးတဂၤ 25 ဘ့ၣ်. ဒီးဒ်န့ၣ်အသိးန့ၣ် တၢ်တဲဝဲဒၣ် မၤတၢ်ခံဂၤန့ၣ်န့ၣ်န့ၣ် တဲဝဲဒၣ်ခီဖျိလၢသူၣ်တံၢ်သးတီတီလိၤလိာ်သးန့ၣ်န့ၣ် တဲဒၣ် တၢ်ဖံးတၢ်မၤဒ်ဒီး မ့ၢ်တကဲဒိၣ်ဘၣ်ဆၣ်နာ်က့န့ၣ် တဲဝဲပှၤဒီသိၣ်ခံဂၤန့ၣ်န့ၣ် မၤတၢ်ဒုး တၢ်လဲၤဒီးဘၣ်ဂ့ၤဘၣ်ဝီဒီးမၤ ဖဲပှၤတဲမၤသ့အီၤအိၣ်ဒီးကီၢ်ကၢ်န့ၣ် မ့တမ့ၢ်ပှၤကဲဒိၣ်ကဲထီနာ်က့ ဒီး ပှၤဒီသိၣ်ခံဂၤန့ၣ် တဲဝဲဒၣ်အိၣ်လၢထံထၣ်တဂၤဒီးထံခံတဂၤ တဘူးလိာ်သးဘၣ် ဖးယံာ်ညါ တဲဝဲဒၣ် ကဘၣ်လဲၤတနံၤမုၢ်ကျဲညါ ဒီးအသိၣ်လၢထံခံတဂၤန့ၣ် အဝဲဒၣ် အဖိန့ၣ်န့ၣ် အပိာ်ခွါ, အသိၣ်လၢထံထၣ်တဂၤန့ၣ် အဖိန့ၣ်ပိာ်မုၣ်တဲဝဲဒၣ်. ဒီးအသိၣ်လၢထံထၣ်တဂၤဒီးအိၣ်ဘူးလၢခူလၢဝ့ၢ်မး, မ့ၢ်တဲယၤလဲၣ်အိၣ်လၢညီလၢခူလၢဝ့ၢ်ထီၣ်ညီ. မ့မ့ၢ်လၢအသိၣ်လၢထံခံဂၤန့ၣ်န့ၣ် ပှၤအိၣ်လၢကစၢၢ်ခံကလိၤလိၤလီၤ ဘၣ်ဆၣ်ပှၤခံဂၤန့ၣ် ဒီသိၣ်ဒီမှံၤလိာ်သးန့ၣ်န့ၣ် ပှၤအဲၣ်လိာ်ကွံလိာ်သး တိစၢၤမၤစၢၤလိာ်သး ယၢ်ခီ ယၢ်ခီန့ၣ် အသိၣ်လၢထံခံတဂၤန့ၣ်န့ၣ် မ့ၢ်ပှၤကစၢၢ်ခိၣ်ပှၤကလိကျါဒီးပှၤ အဝဲဒၣ်န့ၣ်န့ၣ် ဖဲးအီၣ်ခုးမၤအီၣ်ဝဲန့ၣ် ဆဲးအီၣ်ထူဆဲးအီၣ်ဃ့ ဒီးဘၣ်လံာ်ဖိဃဲဖိ တၢ်ဖိကံဖိညီသူၣ်ဖိဘါဖိန့ၣ်န့ၣ် သးဃ့ဃာ်ဝဲန့ၣ်န့ၣ် ဒီးကျီနီၣ်ကျီမံၤန့ၣ်န့ၣ် အတၢ်မ့ၢ်လီၤစှၤဝဲဒီး အဝဲဝံၤ ထီၣ်ဒီးအတၢ်ဃ့တၢ်ဃါ တၢ်သူတၢ်သၣ် တၢ်ဒိးတၢ်လၢ်န့ၣ် လဲၤလီၤကၠီၤဒုးအီၣ်ဝဲဒၣ်အသိၣ်လၢထံထၣ်တဂၤန့ၣ်, အသိၣ်လၢထံထၣ်တဂၤအိၣ်လၢခူလၢဝ့ၢ်အီၤဒုဒီး သ့ၣ်ညါတၢ်လီၤ. ဒီးပှၤ တၢ်လဲၤဝံကၠီၤန့ၢ်အီၤမ့ၢ်တုၤန့ၣ် ပှၤသူၣ်ခုသးခုထံၣ်လီၤသးန့ၣ် တဲနံၤတဲအ့မုာ်ဒိၣ်မး တဲဝဲဒီသိၣ်ခံဂၤန့ၣ်, ဒီးသိၣ်လၢထံထၣ်တဂၤနာ်က့န့ၣ် မ့ၢ်အိၣ်တၢ်မ့ၢ်ကၢဒီးသးန့ၣ် ပှ့ၤထီၣ်မ့ၢ်အံသး ဆၢတၢ်နုၢ်ထံ ကိၣ်ဖိနီဖိ တၢ်တကးနီကွဲအံၤ ဒီးသိဖိချါဖိတၢ်လၢအသိၣ်အီၤန့ၣ် ဝံထီၣ်ဒီးလဲၤဟးအိၣ်တကိးစ့ၢ်ကီးအသိၣ်လၢကစၢၢ်ခိၣ်န့ၣ်, ခံဂၤန့ၣ်န့ၣ် လဲၤလီၤယၢ်ခီ, ယၢ်ခီတဲဝဲဒၣ် ဒီးယံာ်ဒီးယံာ်ထီၣ်န့ၣ် အသိၣ်လၢကစၢၢ်ခိၣ်ထံခံတဂၤန့ၣ်န့ၣ် အဝဲနၢ်ဟူဝဲဒၣ်ပှၤတဲ အန့ၣ်န့ၣ် လၢ တဲဝဲဒၣ် ထံကွၢ်ခံ လၢဖးဒိၣ်ခီၣ်ထံးန့ၣ် တဲဒၣ် အိၣ်ဝဲဒီးတၢ်ထူးတၢ်တီၤ တဲဝဲတၢ် ပစ္စည်းဟောမး အဝဲန့ၣ်တၢ်လီၢ်လံၤ ဒီးတၢ်တဲဝဲဒၣ်န့ၣ်န့ၣ် အိၣ်ဝဲဒၣ်ထူတကတံၢ်ဒီးစ့တကတံၢ် ဒီးပှၤလဲၤဃုဒုန့ၣ်န့ၣ် ပှၤသရၣ်သမါဒီးလဲၤအဂၤဘၣ်တဂၤ ခူၣ်လၢာ်ခူၣ်လ့ ခူၣ်ဟီၣ်ခိၣ်ခူၣ်ကပ့ၤ ဃုတဘၣ်ဘၣ်, မၤမျိုးမျိုး သရၣ်သမါဒီး မၤတနံၤဧါ. ဒီးအသိၣ်လၢထံခံတဂၤန့ၣ်န့ၣ် ပှၤ ဖဲန့ၣ်ဘျီဒုန့ၣ် အဖိန့ၣ်န့ၣ် တဲဒၣ်တၢ်အိၣ်လံလၢ အနံၣ် 10 10 ဘျဲၣ်လံ. ဒီးလၢထံထၣ်တဂၤနာ်က့န့ၣ်န့ၣ် အသိၣ်လၢထံထၣ်အဖိမုၣ်န့ၣ်န့ၣ် အိၣ်လၢအနံၣ် 10 10 လါဘျဲၣ်လံ. ဒီးခံခီယၢ်ဘးန့ၣ်န့ၣ် ခီဖျိလၢ ဒီသိၣ်ဒီမှံၤလိာ်သးန့ၣ်န့ၣ် ပှၤအၢၣ်လီၤလိာ်သးလၢဖိမ့ၢ်သ့တ့သ့ဖျီဘျီန့ၣ်န့ၣ် ကတ့ဃုာ်ဖျီဃုာ်ဝဲလီၤ တဲဒၣ်. ဒီးဖဲန့ၣ်န့ၣ် တၢ်တဲဝဲဒၣ် အသိၣ်လၢထံခံဂၤန့ၣ် တုၤမ့ၢ်အနၢ်ဟူဝဲဘျီဒု ပှၤ တၢ်အံၤမ့ၢ်ယသိၣ်လၢ ထံထၣ်လၢခူလၢဝ့ၢ်တဂၤဒီး အဝဲဒုးအိၣ်ဘၣ်လၢခူလၢဝ့ၢ် ဖံးလိမၤလိဘၣ်တၢ် သ့ၣ်ညါတၢ်အါအဲၣ် တၢ်အံၤမ့ၢ်တဲဘၣ်အီၤမ့ၢ် လဲၤဃုဝဲကဘၣ် တၢ်အံၤပလဲၤဃုမ့ၢ်ကဘၣ်ဧါ တၢ်အံၤ. ဘျီဒီးအဝဲဆိကမိၣ်ဝဲဒီး ပှၤတဲပျးအီၤ ထူကတံၤစ့ကတံၤတခါန့ၣ်သု ပှၤလဲၤဃုမ့ၢ်ဘၣ်နီၤဒီး ဒီသိၣ်ခံဂၤအံၤဒုးကဲဒိၣ်ကနး အဝဲဆိကမိၣ်ဝဲ. ဒီးဖဲန့ၣ်န့ၣ် အဝဲ တုၤလၢပှၤဖံးတၢ်မၤတၢ်ဝံၤဘျီဒုန့ၣ်န့ၣ် အဝဲမၤဖှိၣ်က့ၤဘုဖိဟုဖိလၢသံၣ်ပူၤဖီပူၤ ကကနးနး ကတဲာ်ကတီၤသၢထီၣ်ကွံာ် သၢထီၣ်ထိၣ်သၢထီၣ်လံာ်ဝံၤဘျီဒုန့ၣ် တၢ်တဲန့ၣ်လၢအမါန့ၣ် ဖိခွါမိၢ် အအံၤဒုး ပဖိတအိၣ်တဂၤလီၤ, ဒီးဖိလိၣ်ဘီဖိဖိထီၣ်လံ, တၢ်တနံၤညါအံၤဒုး ပဖံးတၢ်မၤတၢ်ဝံၤလံ, ပဘုဘုဟုနၤအံၤဒီး ဘၣ်ဂီၢ်ဘၣ်ဒွါလီၤ. အအံၤဒုး ပကလဲၤလီၤဟးအိၣ်တကိးဝဲဒၣ်ပသိၣ်လၢ ထံထၣ်လၢခူလၢဝ့ၢ်တယၤ တဲဒၣ် ဒီးအမါဒီးတဲအ့ၣ် ဒီးပှၤဖုပှၢ်ဒီး လဲၤဒီးလဲၤယၤ တဲဒၣ် ဒီးပအဲၣ်ဒိးထံၣ်အီၤက့ၤပသိၣ် အမါဒီးအဖိမုၣ်က့ၤ တဲဒၣ်. ဒီးပအၢၣ်လီၤအီလီၤလီၤပသးလၢပဖိမ့ၢ်မုၣ်ကနီၤဖိသၣ်ခွါဘျီဒီး ပကတ့ဃုာ်ဖျီဃုာ်အီၤဒီး ကြၢးတကြၢးလၢပလဲၤအိၣ်တက့ၢ်အိၣ်တကိးလီၤပသးယ့ၤ တဲဝဲဒၣ်. ဒီး ဖဲန့ၣ်တဘျီန့ၣ်န့ၣ် တၢ်တဲဝဲအသိၣ်လၢထံထၣ်တဂၤန့ၣ် လၢခူလၢဝ့ၢ်တဂၤနာ်က့န့ၣ်န့ၣ် ပှၤသ့ၣ်နီၣ်ဘၣ်အသိၣ်ယ့ၤ တဲဒၣ်. ယသိၣ်တဂၤဒုးပှၤ တဘျီညါအံၤဒုးဖံးတၢ်မၤတၢ်ဝံၤလံဧါသၢ, ဒီးတထံၣ်ဟဲပၢၢ်ထီၣ်ဖျိထီၣ်ဟဲအိၣ်တက့ၢ်အိၣ်တကိးလဲၣ် တၢ်အံၤ. အိၣ်ဒီးလၢအမါတဂၤဒီး ဖိမုၣ်ပၢ် ဒီးပသိၣ်ဒီးဖံးတၢ်မၤတၢ်ဒီးလီၤဘှံးလီၤတီၤဒီးကအိၣ်ဘှံးအိၣ်သါဒံးကွၢ်သၢ, ဒီးမ့ၢ်ချုးမ့ၢ်ဒၣ်ဒီးပလဲၤအိၣ်တကိးတဟီၣ်ယၤ ပကကွၢ်ကွၢ်လၢလီၢ်ခံတခီခံခီအဲၣ် လီၢ်ခံနီၢ်တနွံဒီး မ့ၢ်တဟဲဘၣ်ဒီးပကလဲၤသၢ တဲဒၣ်. ခံခီယၢ်ဘးန့ၣ် သ့ၣ်နီၣ်လီၤသးလီၤ တဲဒၣ်. မ့မ့ၢ်အသိၣ်လၢ ထံခံလၢအအိၣ်ဒီးအဖိခွါတဂၤန့ၣ်ဒုးန့ၣ်န့ၣ် အဝဲန့ၣ်န့ၣ် လဲၤဃုအီၣ်ဃးအီၣ် ခးအီၤပျံၤ ဆဲးအီၤပျံၤ ဆဲးအီၤဆှီ ခးအီၤချံ နံၣ်ထိၣ်ဂ့ၤဆီမံ လံာ်ဘီဖိ ဒီးအဝဲန့ၣ်တၢ်အုၣ်ဝါမဲာ်န့ၣ် သးဃ့ထီၣ်န့ၣ်န့ၣ် တဲဝဲဒၣ် ဝံထီၣ်ဝဲဒၣ်ဒီဖိမိၢ်ဖိပၢ်သၢဂၤန့ၣ်န့ၣ် တဂၤတဝံန့ၣ်န့ၣ် ပှဲၤထဲလီၤဒီး မုၢ်ဆ့ၣ်ထီၣ်တနံၤဘျီဒီး ဖီအီၣ်မ့ၤဖီအီထံဂီၤဂီၤလီၤဒီး အီၣ်မ့ၤအီထံဝံၤန့ၣ် တၢ်တဲဝဲဘူးထီၣ်ဒီးမ့ၤတဂၤတဘူးဘျီဒီး ဝံထီၣ်ဒီးအသိးကီန့ၣ် ဟဲဃီၤလီၤဝဲကံန့ၣ် ဟဲဃီၤလီၤ ဃီၤလီၤ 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 မုၢ်ထူၣ် မုၢ်ထူၣ်ဘျီဒီးပာ်လီၤ အသိးကီမတၤဘျီဒီး အီၣ်မ့ၤအီထံတဲနံၤတဲအံၤအါ တဲဝဲဒၣ်ဖိမုၣ်မိၢ်ဧၢ အအံၤဒုးဖးဖီလံ တဲဒၣ် ဒီး ဖဲန့ၣ်ဘျီဒုးန့ၣ် အီၣ်မ့ၤအီထံဘျီဒုးန့ၣ် တၢ်တဲဝဲဒၣ် အိၣ်ဘှံးအိၣ်သါတကၠိဘျီဒီး ဝံထီၣ်ဒီးအသိးကီဘျီလဲၤ လဲၤ လဲၤ တုၤလၢ ပှၤဖီၣ်က့ၤထိၣ်ဖီၣ်က့ၤဆီအဆၢကတီၢ်ဘျီဒီး လဲၤတုၤ လဲၤတုၤဘျီဒုးန့ၣ် လဲၤတဲဝဲလၢအသိးဒၢးန့ၣ် အသိးထံၣ်ထီၣ်ဘျီဒီး အါ အသိးဒၢးနဟဲတုၤလံဧါ တဲဒၣ် ကိးကးမးနၤဝံၤခဲအံၤဒီး တဝဲနဟဲပၢၢ်ဒီး အါ နသးသမူထီၣ်နသိး အါ သးသမူဒုးထီတထီဒုးသ့ၣ်ညါက့ၢ်ဘၣ် တဲဝဲသိး အါ ထီတဲ ပှၤသးဝါတဲတၢ်လၢပှၤကိးကးဝဲ ပှၤကစၢ်မ့ၢ်ဖျီထီၣ်လိၤန့ၣ် ပှၤသးသမူထီတဲ ဒီး ကဒ်န့ၣ်အသိး သိး သိးဒုးဟဲအိၣ်တကိးနၤဒုး ကၠီၤဒုးအီၣ်နၤတၢ်အီၣ်တၢ်အီဒုး တအိၣ်တၢ်နီတမံၤဘၣ် ပဝဲဒုးပအိၣ်လၢကစၢၢ်ခိၣ်ကျိကျါ ပအီၣ်နါစံၣ် ပအီၣ်နါကၠိလီၤယါန့ၣ်လီၤ တဲဒၣ် ဟဲကၠီၤဒုးအီၣ်နၤတၢ်ဃ့ဖိတၢ်ဃာ်ဖိန့ၣ် အသိးမုၣ်တဂၤဒုးန့ၣ်န့ၣ် ဝးကီဃိထီၣ်ဝဲဒၣ် အသိးကီၢ်ဝဲန့ၣ်န့ၣ် တဒုဘၣ်တဒု တဒုဘၣ်တဒုန့ၣ် အိၣ်လၢထိၣ်ဂ့ၤဃ့ ဆီမံၤဃ့ လံာ်ဘီဃ့ တၢ်အုၣ်ဝါမဲာ်တခိၣ် ဝံၤခီဃ့န့ၣ် အလါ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  သိးဧၢ, နဟဲဝံဒုးအီၣ်ပှၤတၢ်ဒုးတၢ်တၢ်တၢ် တၢ်အံၤဒုးတၢ်ပအီၣ်ဘၣ်အီဘၣ်ဘၣ် ပအိၣ်လၢခူလၢဝ့ၢ် အလါလါလါ သူၣ်ခုသးခုဘျီဒုးန့ၣ် ကၠီၤထီၣ်မးဝဲဃဲ ဃဲဃဲန့ၣ် တဝဲဒၣ်ဝံၤဝဲဒီဖိမိၢ်ဖိပၢ်သၢဂၤလံန့ၣ် အတၢ်ကၠီၤအိၣ်ညီသၢမၢ တဲဝဲဒၣ် အါ သိးဒီးဝဲဒုးသးကပာ်အီၤဝဲဒၣ်တမၢ သးကဆါဝဲဒၣ်ခံမၢ ကဆါဃီန့ၣ်နၤ ယသးပှ့ၤညါအုၣ်ပှ့ၤမး တဲဝဲဒၣ် အါ တလိၣ်ဘၣ်သိးအီၣ်ကန့ၣ်ဟီ ယသးပှ့ၤညါအုၣ်ပှ့ၤလီၤဒုးဒီး ပက့ၤထီၣ်ဒုးဒီး ပပှ့ၤအီၤကနံၣ်ဒံးကီးအသး အါ နံၣ်ဒုးနံၣ်ဝဲနၢ တဲဒၣ်နၤ နဟဲဃုအီၣ်ဒီးနၤက့ အသိးမုၣ်န့ၣ် တၢ်အဲၣ်အီၤစ့ၢ်ကီးဒိၣ်မး တဲဝဲဒၣ်လၢအသိးလၢထံထၣ်တဂၤန့ၣ်ဒီးတၢ် ဟံးထီၣ်ဝဲတၢ်ဖံးညၣ်တၢ်ညၣ်ဃ့န့ၣ် ဝးလီၤတပယါန့ၣ်န့ၣ် အါ ပှၤပှ့ၤတကိးကၠီကၠီကၠီန့ၣ်ကၠီ ဘျီဒုးန့ၣ် ဟဲက့ၤပှ့ၤန့ၢ်အသိးတၢ်နုၢ်ထံအံသၣ်ဆၢ ဒီးသိဖိကျါဖိသဲသူသဲသၣ်ဒ့ၣ်အုၣ်ညၣ်ခါ တကးဒံးဘၣ်န့ၣ် တဲဒၣ်ပှ့ၤဃုာ်န့ၢ်ဝဲဒီး အဖိခွါကိးကးဒီးကစၢ်ကိးကးဒီဖိမိၢ်ဖိပၢ်သၢဂၤန့ၣ် ပှ့ၤန့ၢ်ဝဲလၢလၢလီၤလီၤဘျီဒီးဟဲက့ၤ ဟဲက့ၤလီၤတဲသိးဧၢ, အအံၤဒုးပလဲၤဆါ သးလဲၤဆါန့ၢ်တၢ်ညၣ်ဒုးနံၣ်ဝဲဒၣ်ပှဲၤပှဲၤလီၤဒီး သးက့ၤပှ့ၤန့ၢ်တၢ်တၢ်အံၤန့ၣ် တဲဒၣ်နကွၢ်ကွၢ်မ့ၢ်နလီၤကီယဲၢ်ဧါ တဲဒၣ်. အါလါ ပတဲနၤသိမုၣ်ဧၢ, တဘၣ်လဲၤဆါတဂ့ၤ, ပၢ်အီၣ်န့ၣ် တလိၣ်ဘၣ်ဒီးခဲမုၢ်ဆ့ၣ်ဒီးပလဲၤပှ့ၤသ့လီၤ. တဲဒၣ်နၤ နဃုအီၣ်ဃုအီၣ်ဒီးနၤက့ၤ ဘျီဒုးန့ၣ် အက့ၤထီၣ်ဘျီဒုးန့ၣ် ဖီအီၣ်တ့ၤအီၣ်ဘျီဒုး ခွဲးလီၤမ့ၤခွဲးလီၤထံ ဘျီဒုးအီၣ်သကိးအီသကိးမ့ၤ ဃုဂၤန့ၣ် တဲဒၣ်အီၣ်ဒီးတဲနံၤတဲအ့န့ၣ် ပှၤ မ့မ့ၢ်လၢအဖိမုၣ်တဂၤန့ၣ် ဒိၣ်တၢ်ဒုးမူဒိၣ်တၢ်ဘၣ်ပိာ်မုၣ်ဒီးဂ့ၤသံဝါသံက့ၤလီၤ. လၢအဝဲတဂၤနာ်က့န့ၣ် အဖိတဂၤန့ၣ်ဒိၣ်ဘၣ်ပိာ်ခွါလီၤ. ဝၤကျိၤလီၤက့ၤလီၤ. ဘျီဒုးတဲဒၣ်အါ သိးပတဲပအၢၣ်လီၤအီလီၤပသးလၢပဖိမုၣ်ဖိခွါမ့ၢ်ပမုၣ်နီၢ်ဖိသၣ်ခွါဘၣ်ဆၢဘၣ်ပှဲၤဒုး ပကဒိးတ့ဒိးဖျီဒုး အအံၤဒုး ပဖိမုၣ်ဖိခွါဒုးလိၣ်ဘီဘိဖိထီၣ်လံ. တုၤမဲာ်ညါတနီၤနံၣ်လၢၤဘၣ်ဒုး ပကကိးဘၣ်လီၤပသးလၢဒိၣ်လီၤ တဲဒၣ် အၢ ဒီးဒိၣ်သိးဒီးကန့ၣ်သု တဲဒၣ် ဘျီဒုးအီၣ်မ့ၤအီထံဝံၤဘျီဒုးဒီးသ့စုသ့ခီၣ် သ့စုသ့ခီၣ်ဝံၤဘျီဒုးန့ၣ် တၢ်တဲဝဲဒၣ် အိၣ်တကိးလၢ တၢ်မဲာ်ညါန့ၣ် အီတကိးထံခိၣ်ထံကျီတဘျုးလၢ်တၢ်ခါ ဒီးအသိၣ်လၢထံခံတဂၤန့ၣ် တဲထီၣ်ဝဲအသိၣ်လၢ ထံထးလၢခူလၢဝ့ၢ်တဂၤန့ၣ် တဲဒၣ်အါ သိၣ် အအံၤဒုး ယအိၣ်ဒီးယနၢ်ဟူပှၤသးပှၢ်တဲစံာ်တဲကၠိတဲဒိတဲတဲာ်န့ၣ် တဲဒၣ် လၢလ့ဖးဒိၣ်အခီၣ်ထံးန့ၣ် တဲဝဲဒၣ်အိၣ်ဒီးထူတကတံၤစ့တကတံၤ တဲဒၣ် မ့ၢ်ထံးမ့ၢ်တၢ်ဒီးပှၤန့ၣ် ပှၤမၤန့ၢ် တဲဒၣ် မ့ၢ်တထံးဒီးတၢ်ဒီးပှၤဒီးပှၤမၤတန့ၢ်ဘၣ် ဒီးပနၢ်ဟူပဖိသၣ်ခါ ဒီးခဲအံၤန့ၣ် တဲဒၣ်ပှၤလဲၤဃုဒုန့ၣ် အဂၤတဖၣ်အဂၤလံ သရၣ်သမါပှၤသ့တၢ်လူတၢ်လိၤတၢ်အူတၢ်ပီဒီးလဲၤစ့ၢ်ကီးလီၤ. မိၤဆိဒီးလဲၤစ့ၢ်ကီးလီၤ လဲၤဒုးဃုတဘၣ်ဘၣ် ဟဲက့ၤကလီလီၤ. မ့ၢ်ပှၤသးပှၢ်တဲတၢ်ခါမ့မ့ၢ်အမ့ၢ်အနီၢ်ကီၢ်တမ့ၢ်နီၢ်ကီၢ်ဒ်သးတသ့ၣ်ညါက့ဘၣ်. မ့ၢ်ပဝဲခံဂၤပကလဲၤသးပှၢ်တခီမ့ၢ် နဆိကမိၣ်ဒ်လဲၣ် တဲဒၣ်. အါ သိၣ်လၢဝ့ၢ်ဂၤဃုတညီခိၣ်သွါလဲၣ်တဲ မ့ၢ်ဧါသိၣ်နတဲဒၣ်န့ၣ် အါမ့ၢ် တဲဒၣ် ပှၤသးပှၢ်ဒီးတဲယ့ၤ ဒီးပှၤတဲပှၤလဲၤဃုတကိးဒီဒူၣ်ဒီထၢ တဲဒၣ်. အါ သိၣ်နတၢ်ဝဲန့ၣ်ဒုး လိၣ်ကလဲၤဒုး သးကဘၣ်ဃုသရၣ် တဲဝဲဒၣ် သးကဘၣ်လဲၤဃုသရၣ်. တၢ်ဝဲန့ၣ်ဒုး တၢ်လၢပှၤသူၣ်က့သးပှၢ်ပာ် တၢ်လၢခံလၢပျၢၤန့ၣ်န့ၣ် အါတက့ၢ်လၢအဝဲ မၤကဒံၣ်မၤကဒၢဝဲ နဃုနၢ်ကိၤတဘၣ်ဘၣ် တဲဒၣ်. နကဘၣ်ဃုသရၣ်သမါဒီးနဘၣ် မၤကနၣ်မးနမၤကနံၣ်လီၤ. ဒီးမ့ၢ်ထံးမ့ၢ်တၢ်ဒီးနၤ မ့ၢ်ဒီးပှၤဒုးပမၤကနံၣ်အသိး တဲဒၣ်သိၣ်. အါသိၣ် ဘၣ်ကိၢ်ဘၣ်ဂီၤတဂ့ၤတဲ သးနၢ်ဟူသရၣ်တဂၤ သးကလဲၤလၢအအိၣ်တဘီတဲ က့ၤထီၣ်အိၣ်ဘၣ်စၢၤတဲဒၣ်. အၢဒီး ဖဲန့ၣ်ဘျီဒုန့ၣ် တၢ်တဲဝဲဒၣ်ဒီးသိၣ်ခံဂၤန့ၣ် တဲပူၤတကိးတဲတကိးဘျီဒုတဲသိၣ်ဧၢ, မ့ၢ်ဘၣ်ဂီၤဘၣ်ဒွါလၢထူတကတံၤစ့တကတံၤဒု နၤဒီးပှၤဒုန့ၣ်အံၤ ပကဲထီၣ်လၢ တထ့ကံကွဲၢ် တဲဝဲဒၣ်, ပကဲထီၣ်ပှၤတၢ်အိၣ်တၢ်ယၢၤ တဲဝဲဒၣ်. နာ်က့န့ၣ် တၢ်မ့ၢ်ဟ့ၣ်သါကလီၢ်ပှၤမးလီၤ တဲဒၣ်. အအံၤဒုးပမ့ၢ်နံၣ်ဒုးနၤတဝးယၤတဝး တဲဒၣ်, ထူတဝးစ့တဝး, ပကဟံးဒ်သိးသိး, အါ ဒ်န့ၣ်သိး ပကဘၣ်မၤဒ်န့ၣ်လီၤ တဲဒၣ်. တဲတကိးလီၤသးခံဂၤန့ၣ်န့ၣ် တဲနံၤတဲအ့မုၢ်ဟါဒီးမံ တၢ်တဲ မံ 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 ပၢၢ်ထီၣ်လၢ ဂီၤဘျီဒုန့ၣ်န့ၣ် ဖီအီၣ်တ့ၤအီၣ်အီၣ်မ့ၤအီထံဝံၤဘျီဒု အသိၣ်လၢထံခံ ဒီဖိမိၢ်ဖိအသၢဂၤဒု ကတဲာ်ကတီၤထီၣ်ကဒီး သိၣ်ကိးတၢ်နုာ်ဝဲဒၣ်အံသၣ်ညါအုၣ်သိဖိကျါဖိ တၢ်ကူတၢ်ကၤ တဲသူတဲသး လၢလၢလီၤလီၤန့ၣ် ဒီးတၢ်နုာ်ထံအံသၣ်ဆၢ သိၣ်ကိးသၢဒုန့ၣ်ပှဲၤကးထဲ တဲဒၣ်. ဖဲန့ၣ်ဘျီဒုန့ၣ် တဲသိၣ်ဧၢ, တၢ်ဘျုးဒိၣ်မးလီၤ ဟဲအိၣ်တကိးနၤဒီးနတူၢ်လိာ်ခီၣ်ဆၢပှၤဒီးမ့ၢ်ဒီးထံဒီးတၢ်အီၣ်ဝံၣ်တၢ်အီၣ်ဆၢ တၢ်ဘျုးဒိၣ်မး, ဒီးမ့ၢ်ချုးဒီးလဲၤအိၣ်တကိးယၤက့ၤ တဲဒၣ် လဲၤကွဲအီၤဒီးသိၣ်မုၢ်က့ၤ, အၢ တဲဒၣ် မ့ၢ်ချုးဒီးပကလဲၤတဟီ တဲဒၣ် နာ်က့ နတဲယၤတၢ်ဂ့ၢ်တၢ်ကျိၤအီၤဒီး ယကလဲၤသးဝးလၢသရၣ်တဂၤအိၣ်တဘျီဧဲ တဲဒၣ် ကလဲၤဃုသ့ၣ်ညါစၢ်ဝဲမ့ၢ် မ့ၢ်တၢ်မ့ၢ်တၢ်တီ တမ့ၢ်တၢ်မ့ၢ်တၢ်တီအိၣ်တအိၣ်, အၢဒီး ဖဲန့ၣ်ဘျီဒုန့ၣ် တၢ်တဲဝဲဒၣ် အသိၣ်လၢထံခံဂၤန့ၣ် ဝံထီၣ်သိၣ်ကိးဒီးက့ၤ, က့ၤက့ၤက့ၤဒီးတုၤကဒီးလၢအဒူသဝီတၢ်အိၣ်တၢ်ဆိးအလီၢ်န့ၣ် တဲဒၣ် မ့မ့ၢ်လၢအသိၣ်လၢခူလၢဝ့ၢ်လၢထံထၣ်တဂၤန့ၣ် အီၤဒုန့ၣ်န့ၣ် အဝဲမုၢ်ဆ့ၣ်ထီၣ်တနံၤဘျီဒုန့ၣ် အဝံထီၣ်ဒီးထၢၣ်ဘျီဒု အဝဲလဲၤလီၤလၢဝ့ၢ်ဒိၣ်ပူၤန့ၣ် တၢ်တဲဒၣ် လဲၤလၢဖိသၣ်ပှၢ်နၤန့ၣ် အိၣ်ဒုးဖိသၣ်ပှၢ်တဂၤန့ၣ်ဒုန့ၣ် ပှၤ ကူကယါဘျါသ့ တၢ်အူသ့ တၢ်ပီသ့ တၢ်မျိုးမျိုး ဒီးအဝဲလဲၤဘျီဒုန့ၣ် ပှၤ ကွၢ်ဒီးဝဲလၢဒၢးန့ၣ် ပှၤညီဒုလဲၤထီၣ်တဖု ဟဲက့ၤလီၤတဖု လဲၤထီၣ်တဖု ဟဲက့ၤလီၤတဖု ဘျီဒီးအဝဲလဲၤလဲၤလဲၤတုၤ ဘျီဒီးလဲၤဆ့ၣ်နီၤအိၣ်ကီးလၢသွဲကီၢ်ခံန့ၣ် အိၣ်အိၣ်ဘျီဒီးပှၤလဲၤထီၣ်ဘၣ်တဲတၢ်ဒီးဖုသရၣ်တဂၤန့ၣ် တဲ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 တၢ်ဘျီဒီး မၤမနုၤမနုၤမနုၤဝံၤလီၤဒီး မုၢ်ဘၣ်လီၤဒီး ပှၤက့ၤတဖုဖုတဖုဖုတဖု ပှၤက့ၤလၢာ် ပှၤက့ၤလၢာ်ဘျီဒီး ဖုတဂၤတဲဒၣ်အါ ဒီးတၢ်လံၤ ဒီးနဲနဟဲဒီးနဆ့ၣ်နီၤနီၤ အိၣ်ကန့ၣ် တၢ်လိၣ်တၢ်လဲၤအိၣ်တမံၤမံၤဧါ အါ ဖုအိၣ်ဒုးအိၣ်တမံၤ မ်လၢကွၢ်လၢပှၤတမှံၤပှၤတပျီၤအါဒီး ယအိၣ်ကယတဲ အ့ ဒီးဖုလံၤဒီးနအီၣ်ဘၣ်မ့ၤအီဘၣ်ထံက့ၤလံဧါ အီၣ်ဒုးအီၣ်လၢမုၢ်ဂီၤလီၤ တဲဒၣ်ဖု ဖဲန့ၣ်ဘျီဖုသးပှၢ်ကိးထီၣ်အဖိလံၤဘျီဒုန့ၣ် မၢပှၤမၤလီၤန့ၢ်အီၤမ့ၤဖိထံဖိလီၤဒီး အဝဲအီၣ်မ့ၤအီထံဝံၤဘျီဒု က့ၤဆ့ၣ်နီၤတဲတကိးတၢ်ဒီးဖုတဂၤန့ၣ် တဲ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 ဘျီဒု တဂ့ၤဘၣ်တဂ့ၤ တဝီဘၣ်တဝီဘျီဒု တဲဒၣ်ဖုဧၢ, တဲဒၣ်, အဲဒု ယဟဲလၢနအိၣ်ဒီး ယကမၢနဒွးကွၢ်န့ၢ်ယၤတၢ်တမံၤဧဲ တဲဒၣ်. အ့ ဒီးသ့ဧဲ ဖုလံ, ဘၣ်တၢ်နီတမံၤဧါ တဲဒၣ် နမၤလီၤ က့ နွံဘၣ်ပၢၤတဘျုးသၢယါ မီၤထူမီၤခွါတဘျုးတၢ်ခါ ကသ့ၣ်ညါသိးဒီးနပိာ်ကၠီကဒီးဝဲတထံၣ်အံၤလဲၣ် တဲဖုလံ. အၢ ဒီးသ့လီၤ ဖုတဘၣ်တၢ်နီတမံၤဘၣ်. ဘျီဒီးအဝဲထုးဒီးဃီက့နွံဘၣ်ပၢၤလီၤဒု မၤထီၣ်ကဒီးမုၣ်ကဒီးပှဲၤတၢ်ကလီၤမး ဘျီဒု အဝဲပာ်လီၤန့ၢ်ဖုသရၣ်န့ၣ် ပာ်လီၤန့ၢ်ဖုသရၣ်လီၤဒီး ဖုသရၣ်ထုးဒီးဃီကၠီသဲးဘိတဘ့ၣ်ဒီးကၠီတၢ်တဘိဘျီဒု ကွ့ကွၢ်လီၤဝဲပူၤန့ၣ် ယၤခီ ယၤခီ ဘျီဒီးဝဲမိၢ်တခိၣ်အါ တဲဖုလံ, နတဲဒွးန့ၢ်နတၢ် နတတဲဘၣ်ဒွးနတၢ်မလီၤ တၢ်ခါသးဒွံးဒွးလီၤသးနီၣ်ဒီးအံၤ ဘၣ်ဒွးတၢ်မလီၤ. အီ အၢ ဒီးဖုသးပ့ၤနီၣ်ဘၣ်သးဒီးတဲဖုဧၢ တဲဒၣ် လၢယသိၣ်ထံခံတဂၤန့ၣ်မး တဲဝဲဒၣ်လၢကစၢၢ်ခိၣ်န့ၣ် အဝဲတဲယၤလၢ လ့ဖးဒိၣ်ဖျၢၣ်အခီၣ်ထံးန့ၣ် တဲဝဲတၢ်အိၣ်ဒီးထူတကတံၤစ့တကတံၤဧဲ တဲဒၣ် ပှၤလဲၤဃုဒီးအဖုတဘၣ်အဖု အဖုတဘၣ်အဖုလံ, ပှၤလဲၤဃုတန့ၢ်ဘၣ် တဲပှၤတထံၣ်ဘၣ်မ့ၢ် ပှၤသးပှၢ်တဲဒိတၢ်တဲစိၤတၢ်တခါန့ၣ်န့ၣ် မ့ၢ်အနီၢ်ကီၢ်ဧါ မ့ၢ်အလီဒီဧါ မ့ၢ်ပှၤတဲမုာ်ထးခိၣ်ဧါဒီး သးတသ့ၣ်ညါက့ၢ်ဘၣ်. အဃိသတးန့ၣ် သးသ့ၣ်ညါလၢ နမ့ၢ်သရၣ်တဂၤလၢထိၣ်တၢ်ဒွးတၢ်ဘၣ် အဃိသတးန့ၣ်န့ၣ် သးဟဲလၢနအိၣ်မး ကရဲနဒွးသးဝဲန့ၣ်သးတထံၣ်လဲၣ် တဲဖု အီ ဖဲန့ၣ်ဘျီဒီးဖုတဂၤန့ၣ် ဆၢလီၤခိၣ်ဒွး ဒွး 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 တဘျီ ဘျီဒီးတဲအါဖုလံ နတၢ်ဝဲအံၤဒုး ဒ်ပှၤသးပှၢ်တဲဝဲန့ၣ် တဲတၢ်မိၢ်ပှၢ်အိၣ်န့ၣ် အကဒုအိၣ်လီၤ. အဃိသတးပှၤသးပှၢ်တဲတၢ်န့ၣ် တၢ်မ့ၢ်တၢ်တီလီၤ. အိၣ်တဲဝဲဒၣ် အိၣ်လ့ဖးဒိၣ်ဖျၢၣ်န့ၣ် အခီၣ်ထံးန့ၣ် တဲဝဲဒၣ် အိၣ်ထူတကတံၤစ့တကတံၤစဲဃဲတဲ ဒီးဖုလံဧၢ, နမၤမ့ၢ်န့ၢ်ဒုး သးပ့ၤနီၣ်ဖုတဂ့ၤနီၤ, ဖုဝဲဒုးန့ၣ် ဖုတဃ့နၤဒိၣ်ဒိၣ်မုၢ်မုၢ်ဘၣ်. ဖုဃ့နၤတပီၢ် 77 ဘးပၢၢ်လၢဖုကလီၤထီၣ်က့ၤဖုသရၣ်ဖုသမါ ဖုကမၤဘူၣ်မၤတီၢ်တၢ်လီၤ. အါ ဖုယလဲၤဃုမ့ၢ်ဘၣ်ဒီးလိၣ်ဝဲလဲၣ်. လၢမၢမးပဟ့ၣ်နၤဒ်အဲၣ်ဒိးဝဲ, အမၢဒုးသးတလီၤကီဘၣ် သးလီၤကီဝဲဒၣ်တပီၢ် 77 ဘးပၢၢ်လီၤ တဲဒၣ်. အၢ ဒီးတမ့ၢ်ဘၣ်ဖု, နတဲလၢအိၣ်လံမ့ၢ်လံ, နဒွးသးဝဲလၢပလဲၤဃုဒ်ပကထံၣ်န့ၣ် ပကဘၣ်မၤဒ်လဲၣ်. အီ အၢ ဒီးဖုလံ, သးပ့ၤနီၣ်ဘၣ်သးဒီးတဲ ဖုတဂၤထးဒွးဒီးလံ, ဒွး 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 ဒွးဝဲတဘျီ, ဘျီမီၢ်ဒီးကိး, ဖုလံ, တၢ်လၢနဒီသိၣ်ခံဂၤန့ၣ်န့ၣ်န့ၣ် နဒီသိၣ်နသူၣ်တံၢ်နသးတီလီၤနသးတမ့ၢ်ယၤ တဲဒၣ်. အမ့ၢ်ဝဲသ့ဖု, သူၣ်တံၢ်သးတီလီၤသးတကးဒံးဘၣ်န့ၣ် ပဖိမုၣ်မုၣ်ကနီၤဖိသၣ်ခွါန့ၣ် ပဒွးလၢပကဒိးတ့ဒိးဖျီဃုာ်အီၤဝဲ သုသူၣ်မ့ၢ်တံၢ်သုသးမ့ၢ်တီဒ်န့ၣ်ဒုး ပှၤသုဘူၣ်လီၤဃုာ်နၤတဲဝဲ, နာ်က့န့ၣ် သုမ့ၢ်တတီလီၤသုသးဒုးသ့ၣ်ညါက့ဘၣ်တဲဝဲ, အတီဝဲဖု အန့ၣ်ဒုးန့ၣ် တဲနသူၣ်မ့ၢ်တီသးမ့ၢ်တီလီၤသး သူၣ်တံၢ်သးတီလီၤသး မ့ၢ်အၢၣ်လီၤအီလီၤသး မိၢ်မိၢ်နီၢ်နီၢ်ဒုးန့ၣ်တဲဒၣ် တကီဘၣ်ဖုလံ, နလဲၤဟံးန့ၢ်ဆီဝါ ဆီဖးဝါတဘ့ၣ်, ကွၢ်လၢအအိၣ်အိၣ်ထီၣ်သီန့ၣ်, ဒီးသ့ၣ်န့ၣ်ခံဖျၢၣ်, မ့ၢ်တီဖျၢၣ် 71300 က့နွံဘးပၢၢ်, နလဲၤကလီထီၣ်န့ၣ်န့ၣ် ပှၤ နလဲၤလုၢ်ထီၣ်သဲးထီၣ်န့ၣ်န့ၣ်န့ၣ် ဃုတနၤဘၣ် နထံၣ်လီၤ. နာ်က့န့ၣ် ဖုကတဲနၤ, နကဘၣ်တီလီၤသး, နမ့ၢ်တတီဘၣ်ဒုး နကထံၣ်ဘၣ်, တၢ်ကီတၢ်ခဲဒုးတမံၤမံၤဒုး နကထံၣ်ဘၣ်လီၤ. အတီအဲၣ်ဖု ဘၣ်တၢ်နီတမံၤဘၣ်တဲ. ဖဲန့ၣ်ဘျီဒုးန့ၣ် ဒွးဝဲလဲၤဝဲဝံၤဘျီဒီး မံအိၣ်ကိးဝဲဖုသရၣ်ဖဲန့ၣ်တနၤ, ပ ပၢၢ်ထီၣ်လၢဂီၤဘျီဒီး အီၣ်မ့ၤအီထံဝံၤဘျီဒီး စံးဘျုးစံးဖှိၣ်ဆၢဂ့ၤဆၢဝါက့ၤဖုသရၣ်န့ၣ်ဝံၤဘျီဒုန့ၣ် ဟဲက့ၤ ဟဲက့ၤဟဲက့ၤတုၤဘျီဒီး မၤထံထီၣ်မၤဒ်လဲၣ် ပှၤဖုပှၢ်န့ၣ်လဲၤဒွးလၢဖုသရၣ်ဒီး တဲကီးနၤဒ်လဲၣ်, အါ ဘၣ်ကိၢ်ဘၣ်ဂီၤလၢဒုး ပှၤမုၢ်ပှၤမ့ၢ်တဘျီညါဒ်န့ၣ် ပကကဲဒိၣ်ကဲထီထီၣ်လီၤ, ပလဲၤဃုတနၢ်ဘၣ်ညီညီဖိလၢဖုတဲယုာ်ဝဲ, ဒီးမ့ၢ်ညီဒုးဒီးဂ့ၤဝဲန့ၣ် နာ်က့န့ၣ် ခဲမုၢ်ဆ့ၣ်ဒုးသးကလဲၤလီၤ, ပှၤမုၢ်ပှၢ်ဧၢ, လဲၤဒီးလဲၤန့ၣ် တဲဒၣ်, မုၢ်ဆ့ၣ်ထီၣ်တနံၤဘျီဒုန့ၣ်န့ၣ် အဝဲလဲၤပၢၢ်ထီၣ်လၢဂီၤဘျီဒု လဲၤပှ့ၤန့ၢ်ပှၤဆီဖါဝါအိၣ်အိၣ်ထီၣ်သီတဘ့ၣ်, ဒီးပှၤယိၤဝဲဒၣ်လၢအသိၣ်လၢထံခံအီၤန့ၣ် တၢ်တအိၣ်ဘၣ်ဒီး ပှ့ၤဃုာ်ဒီးသံးဖိမ့ၤဖိတမံၤဒဲး ပယီၤဒဲးဒီးတဘျုးသဲသးဒီးကိၣ်ဖိနီဖိလၢလၢပှဲၤပှဲၤဒ် ဖုတဂၤတဲအီၤအသိးန့ၣ် ဝံၤလီၤဒုဒီး ဝံၤထီၣ်ဝဲဒီးလဲၤထီၣ်ဝဲဒၣ်လၢထံခံန့ၣ် လဲၤ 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 ပတဲလၢဖုဒီး မုၢ်ဟါထီၣ်လဲၤတုၤ, လဲၤတုၤဘျီဒီးအသိၣ်ထံထီၣ်အါ, အသိၣ်နဟဲအိၣ်ကိးယၤတုၤလံဧါ, ဒီးတုၤလံ, သိၣ်ဒီးနဟဲတဂၤလီၤ တဂၤလီၤ တဲဒၣ်, နသိၣ်မုၣ်ဒီးဖိမုၣ်ဒုးတချုးတဒါဘၣ် တဲဒၣ် ပှၤဟဲလီၤတဂၤလီၤ ဒီး ဖဲန့ၣ်ဘျီဒီးအသိၣ်လၢထံခံတဂၤလီၤ တဲဒၣ် အါ အဖိခွါမိၢ်လဲၤဖီထီၣ်မ့ၤဖီထီၣ်ထံဖီထီၣ်ထူၣ်ဖီထီၣ်ဆီန့ၣ် ပသိၣ်ဝဲအိၣ်တကိးပှၤ ဒီးဖဲန့ၣ်အမါဒုန့ၣ်န့ၣ် ဝၤလီၤဖီဒီးဆီဖါပှၢ်တဘ့ၣ် ဟဲက့ၤထီၣ်ဖီထီၣ်မ့ၤဖီထီၣ်ထံဘျီဒုဖီက့ၤဝဲ သူအဘီၣ်ကၠါ, ကၠါနးနးခွဲးလီၤဘၣ်လီၤန့ၣ်ဝံၤဘျီဒုဒီး အီၣ်မ့ၤအီၣ်သကိး အီၣ်သကိးမ့ၤအီၣ်မ့ၤအီထံဘျီဒု ဆ့ၣ်နီၤတဲသကိးတၢ်န့ၣ် တဲသကိးတၢ်လီၤဒု တဲသိၣ်ဧၢ, အဒုးသးဃုသရၣ်ဘၣ်လံ တဲဒၣ် သးဟဲဝံဒီးဆီတဘ့ၣ်နထံၣ်ဧါ တဲ, အထံၣ်မ့ၢ်န့ၣ် တဲသိၣ်, တဲဒီးဘၣ်လဲၤလုၢ်ထီၣ်တဲထီၣ်လၢဆီဖါဝါလၢအအိၣ်ထီၣ်သီတဘ့ၣ် ဒီးသ့ၣ်ခံကိ က့နွံဘၣ်ပၢၢ် ဒီးတၢ်နၢမူနၢဆှီဒီးဃီဒီးဃီဒီးကိၣ်ဖိနီဖိန့ၣ်န့ၣ် တဲဒၣ် ဃုဘၣ်ညီညီဖိလီၤ တဲတကိးဘၣ် တဲဒၣ် အီ ဒ်န့ၣ်အသိး မ့ၢ်ဒ်န့ၣ်ဒုးကိးညါဝဲ တဲဒၣ် ဘျီဒုးတဲသကိးတၢ်လီၤဒီး မုၢ်ဟါဒီးမံ, မံဘျီဒုး မုၢ်ဆ့ၣ်ထီၣ်တနံၤဘျီဒုးန့ၣ်န့ၣ် အီၣ်မ့ၤအီထံဝံၤဘျီဒုးန့ၣ် ဝံထီၣ်တၢ်ဖိတၢ်လံၤလီၤ ပီလီၤလီၤခံဒီးသိၣ်ခံဂၤန့ၣ် လဲၤဝဲဒၣ်လၢပှၢ်ပူၤန့ၣ်, လဲၤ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 တုၤလၢ လ့ဖးဒိၣ်ဝဲန့ၣ် အခီၣ်ထံးန့ၣ် ပှၤမုၢ်ဘိကထူၣ်ဒိၣ်နၤ မုၢ်ဘိကထူၣ်ဘျီဒုး ကွၢ်ထီၣ်ကွၢ်လီၤဒၣ်ဝါ, ဝဲပှၤဟးခူၣ်ကျၢၢ်ခူၣ်လ့ကလၢာ်ကလ့ဒုး ပှၤကဖူၣ်ပာ်တဘၢ တဲဝဲဒၣ်ထီၣ်ကဒွံအီၣ်တၢ်န့ၣ်, ပှၤခူၣ်တၢ်လီၢ်လဲၤလဲၤလီၤ. ဘျီဒုးအဝဲလဲၤဃီၤလၢ လၢၢ်ဖိလၢၢ် ဘၣ်ဒၣ်ကီၢ်ဖျၢၣ်ဖိဖျၢၣ်ဂီၤထံးဘျီဒုးန့ၣ်န့ၣ် အဝဲ ပ့ၤလီၤ အဝဲတဘျုးလၢ်တၢ်ခါတသ့ၣ်ညါ သိၣ်ကိၣ်ဖိနီဖိ ဒွဲၣ်ထီၣ်အမှံဒဲးဖိတၢ်ဖိဘျီဒုးန့ၣ်န့ၣ် အဝဲကိးလီၤဆီဖါဝါဘ့ၣ်န့ၣ် အကိးဘျီဒုး အဝဲလုၢ်ထီၣ်သဲးထီၣ်ရဲၣ်လီၤသ့ၣ်ကိၣ်မ့ၢ်ဒၣ် ဝံၤဘျီဒုးန့ၣ် ဖီထီၣ်ဝဲဆီတဘ့ၣ်န့ၣ် ကကနးနးဘျီဒုးန့ၣ် ဘီဝဲဒၣ်ဒီသိၣ်ခံဂၤန့ၣ်န့ၣ် မၤဝဲလဲၤဝဲဝံၤဘျီဒုး တဲကဲသိၣ်ဧၢ ပမၤတဝံၤလံ အဲဒုး ပကဃုသးဝဲ ဒီး ဘျီဒုးန့ၣ် ဘီဒီးဘီကဆူတဂၤတဘ့ၣ်ဒီး ဟးခူၣ်တၢ်ခရါ ခရါ, မ့မ့ၢ်လၢအသိၣ်လၢ ထံခံတဂၤန့ၣ်ဒုး အဝဲပှၤသူၣ်တံၢ်သးတီဒီးသူၣ်ဂ့ၤသးဝါ အဝဲလဲၤဃီၤဖဲလၢၢ်လၢ မၤထီၣ်တၢ်လၢအခိၣ်တဖျၢၣ်န့ၣ် အခီၣ်ထံးဒီးအဝဲဆဲးလီၤန့ၣ် တၢ်သီၣ်သုခရံာ် တၢ်တထံၣ်ဃီဘျီဒီး အဝဲ ခူၣ်လီၤဝဲတကဲးလီၤဘါထီၣ်ကွၢ်အါ, တၢ်ဖျါထီၣ်လၢတတံၤခိၣ်ဒူနၤဧၢ, ဘျီဒီးအဝဲကိး ဧၢသိၣ်, ဧၢသိၣ်ဧၢ, လၢအံၤနၤတဲဝဲ ဖဲလဲၣ်တဲထံၣ်လံဧါ, ဒီးသးဆိကမိၣ်ဒုးကမ့ၢ်တၢ်တခါအံၤလီၤသု, နဟဲကွၢ်ဝဲတထံၣ်ဧါ, သိၣ်တဂၤဟဲကိးဖြီဖြီဖြီကွၢ်လီၤ အါလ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 ါ တၢ်ဝဲအံၤအသိၣ်ဧၢ, ပဘူၣ်ဂ့ၤပတီၢ်ဂ့ၤနၤဧၢ, နၤဒီးယၤခံဂၤဒုး ဒီး ဘျီဒီးန့ၣ် အဝဲခံဂၤန့ၣ် ခူၣ်ထီၣ်ဝဲန့ၣ်န့ၣ် ကၢထီၣ်ဝဲတဖျၢၣ်, ခူၣ်ခူၣ်ကၢထီၣ်ဝဲတဖျၢၣ်, အိးထီၣ်ဝဲခိၣ်ပှၤ, ဝဲထူတကတံၢ်ဒီးက့တကတံၢ်န့ၣ်, ဘျီဒီး ဖဲန့ၣ်ဘျီဒုန့ၣ် ပှၤအသိၣ်လၢ ခူပူၤဝ့ၢ်ပူၤဂၤန့ၣ်ဒုး အတၢ်ဟဲထီၣ်လၢအသးန့ၣ် အါ ထူတကတံာ်ဒီးစ့တကတံာ်ဒီး ယမၤမ့ၢ်န့ၢ်တဂၤဃီဒီး ပှၤယကကဲဘၣ်တထ့ ယကကဲဘၣ်စံၣ်ကွဲနၤဧၢ. အါ သိၣ်တဂၤဒီးကွၢ်တမုာ်လၢၤလဲၣ် တၢ်တဘျီ ဟဲထီၣ်လၢအသးဝံၤလံ. အသိၣ်လၢကစၢၢ် ထံကွၢ်ခံကစၢၢ်ခိၣ်တဂၤဒီး ပှၤ အသူၣ်ဂ့ၤသးဝါ ပှၤနံၤတိနံၤတဲ သူၣ်ခုသးခု သူၣ်ဖှံသးညီ သိၣ်ဧၢ, အအံၤဒုး ပမ့ၢ်န့ၢ်တဂၤတဝၤဒီး နၤဒီးပှၤဒီးပှၤ ပကကဲထီၣ်ဘၣ်ပှၤတၢ်အိၣ်တၢ်ယၢၤလီၤ. ဒီးပကဒီဒိၣ်ဒီးမုာ်ဝဲနုၤ တဲဒၣ်သိၣ်ဧၢ ဒီးသိၣ် နီၢ်အသိၣ်လၢဝ့ၢ်တဂၤဒ်န့ၣ် အသးတမုာ်လၢၤဘၣ်. ဆိကမိၣ်ဒီးတၢ်လၢသူၣ်ကံၢ်သးလဲပူၤန့ၣ် ဟဲထီၣ်ဘၣ်တဂ့ၤဘၣ်တဂ့ၤ တဝီဘၣ်တဝီန့ၣ် ဘၣ်မၤဒ်လဲၣ် ဒ်ကကဲတၢ်ခဲလၢာ်. ဘျီဒုန့ၣ် တၢ်တဲဝဲဒၣ် အသိၣ် ခံဂၤန့ၣ်လီၤဒီးကွၢ်လီၤမဲာ်လီၤ ကဲသိၣ်ပက့ၤဟီ တဲဒၣ်ဝံထီၣ်ဝဲထူတကရံၣ်တဂၤ စ့တကရံၣ်တဂၤဘျီဒီး က့ၤ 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 က့ၤလီၤဖးဖီ ကွၢ်ဝဲဒၣ်တၢ်တိလီၤဝဲဒၣ်လၢ ပိာ်မၤအံၤကျါတဘ့ၣ်နၤဧၢ. ဘျီဒီးအသိၣ်လၢ ခူလၢဝ့ၢ်လၢအသိၣ် ပအိၣ်ဘှံးယၤ တဲဒၣ်ဝံတဟးဃၢပသ့ဒီး အါ အိၣ်ဘှံးဒီးအိၣ်ဘှံးယၤသိၣ်. ဘျီဒီးအဝဲဆီလီၤဝဲဒၣ် တရံးခံဂၤန့ၣ်န့ၣ် ဆီလီၤဘျီဒီးအသိၣ်လၢထံခံတဂၤန့ၣ် အါ သိၣ် အိၣ်ခိးယၤမူကိၢ်နီၤ တဲဒၣ် ယကလဲၤဟးတၢ်လီၢ်ခံတမီၢ်ဧဲ တဲဒၣ် အၢ လဲၤသ့လီၤသိၣ်တဘၣ်တၢ်နီတမံၤဧါတဲ. ဘျီဒုန့ၣ် အသိၣ်လၢဝ့ၢ်ပူၤတဂၤန့ၣ်ဒီး အဆိကမိၣ်ဒီးလံ ပှၤတဂၤလဲၤတၢ်လီၢ်ခံလံနၤ တၢ်အံၤဒုး ယမ့ၢ်စံၣ်ဝံအီၤခံဖျၢၣ်လၢ ယဝံတနံၣ်ဘၣ်. အါ ယမ့ၢ်စံၣ်ဝံအီၤနာ်က့န့ၣ်န့ၣ် အဝဲဒုးကသ့ၣ်ညါလီၤ တၢ်အံၤဒုးတပ့ၢ်ဘၣ် ယကဘၣ်ကူၣ်ဒီးတၢ်တမံၤမံၤ. အဝဲဆိကမိၣ်ဆိကမိၣ်တၢ်တီၢ် အါ ဘၣ်ပိာ်ဘၣ်တီၢ်သံဝဲအံၤသိၣ်တဂၤ အဝဲဝးဃီကျီညီသ့ၣ်ဖိပျိဘၣ်တဘုးတကျီလၢ တီၢ်တၢ်မုၢ်ပူၤန့ၣ် အဝဲလဲၤဃီခိးဝဲဒၣ် အသိၣ်ခိၣ်လၢ အလဲၤဟးကျဲန့ၣ်န့ၣ် ခိးဝဲလၢသ့ၣ်ကပၤထံးဝဲန့ၣ်န့ၣ် ဟံးဃာ်တနီၤလဲၤတူၢ်တကျီန့ၣ်န့ၣ် ဟဲက့ၤဝးဃီ ပျံၤမုၢ်ခွ့ဝဲဒ်န့ၣ် နခိၣ်သးဃံနကိးစၢၤထံးန့ၣ် ထးန့ၣ်နကဘၣ်ဝံၤဒီးမ့ၢ်ဝဲန့ၣ် ဘျီဒုန့ၣ် တၢ်တဲဝဲဒၣ် အသိၣ်တဂၤန့ၣ် လဲၤဟးတၢ်လီၢ်ခံတဆိကမိၣ်ဆိကမးနီတမံၤဘၣ်. ဝံၤဒီးအဝဲဟဲက့ၤကီးန့ၣ် ပဲာ်ကီးဒီးပဲာ်မၤအံၤန့ၣ် သွါ သွါန့ၣ် ဟဲက့ၤကီးဘူးဒီးဘူးဒီးဘျီဒု တၢ်တဲဝဲပျံၤမုၢ်လီၤတပှီၤတခါဒီး အဝဲဆၢလီၤခိၣ်ဒီး လၢဆၢလီၤခိၣ်န့ၣ်န့ၣ် အသိၣ်ယါလီၤမနီၤ လဲၤတိၢ်န့ၣ် ထါ ထါ လၢထံခံသ့ၣ်ကိးညီ အဲ အဲ ရကဘြီ တဲလီၤသ့ၣ်မုၢ်လၢကျီဒု မ့ၢ်ဝဲဒ်န့ၣ် ယၤလဲၤလဲၤဝဲဒ် မ့ၢ်အသိၣ်တဂၤတနံၤဘၣ်လၢၤဘၣ်. ဘျီဒုန့ၣ် အဝဲန့ၣ်န့ၣ် ဝံဒီးဝဲထူတကတံၤ ဒီး က့ၤဝံဝဲဘူးထီၣ်လၢအသိၣ်တဝီဃၢၤန့ၣ်န့ၣ် ကွၢ်ဝဲတၢ်ဝဲ ယမ့ၢ်ဝံသရံးအီၤကျဲလၢန့ၣ်ဒုး ပှၤတသ့ၣ်ညါနီတဂၤဘၣ်. ဘျီလဲၤဆီလီၤဝဲဒၣ်လၢ လၢကီၢ်ကီၢ်အဖီလာ် ဘျီဒီးဟဲက့ၤခိၣ်ခံဝံဒီးထူတကတံၤ က့ၤဆီလီၤဖှိၣ်ဝဲဖဲန့ၣ်ဘျီဒီး အဝဲ မၤတဘၣ်လၢၤဘၣ် တၢ်ဝဲဒုး ဘၣ်က့ၤတဲဘၣ်အံၤသိၣ်မါလီၤ. ဒီး အဝဲ ကၠီၤတကီဒီးအသိၣ်အထၢၣ်အမီၢ်န့ၣ်မး ကၠီၤဒီးအထၢၣ်အမီၢ်ဘျီဒီးတဲဒၣ် က့ၤကၠီၤဒီးဘျီဒီးအဝဲက့ၤ က့ၤတုၤလၢအသိၣ်အဒၢးန့ၣ် တုၤလၢအသိၣ်ဒၢးလၢအသိၣ်မါထံၣ်ဒီး အ့ ဒီးသိၣ် နဟဲက့ၤတုၤလံဧါ, ဟဲက့ၤတုၤလံဧါ တဲဒၣ်, ဒီးမၤသးမဲာ်တမုာ်နါတမုာ် ကၠီၤပၠးဒီးတၢ်ဘိၣ်တဘိၣ်နၤ, ဒီးတၢ်ဘိၣ်တၢ်စှၤတစှၤန့ၣ် ကွၢ်ဝဲကျါလၢဝၤထဲကူကဒီး, ဒီးတဲဒီးသိၣ်ဧၢ, ဒီးနဟဲက့ၤဒီး ကၢ်လီၤနကၠီၤလၢနသိၣ်အထဲကူအီၤနသိၣ်မး အဝဲသးတဖိဒီးစိၤ, တဲဒၣ်သိၣ်မုၣ်ဧၢ, သိၣ်မုၣ်ဆိကမိၣ် ကမူၤဆိကမိၣ်ကမၣ်ယၤတဂ့ၤ, ယၤနာ်က့ယသူၣ်တမုာ်ယသးတမုာ်ဘၣ်, တဲဒၣ်ယသိၣ်တဂၤဒီး ပလဲၤဃုတၢ်ဒီး ပဃုတၢ်လံန့ၣ် ပထံၣ်လံဧါ, ပဃုတၢ်န့ၣ် ပတထံၣ်ဒံးဘၣ် တဲဒၣ်, ဒီးမၤဒ်လဲၣ် တဲဒၣ်သ့ၣ်ဖိဃးတဖိဒီးမ့ၢ်အအိၣ်အထံအခံဖဲလဲၣ်တနီၤ, ကွၢ်တကီၢ်ခံမဲာ်ညါယံၤဘၣ်တဲဒၣ်, လီၤတီၢ်ဒီးဘၣ်တီတီ, သးသိၣ်တဂၤကိးကျၢၢ်ခံဒီးတၢ်သံလၢၤတဝဲဒၣ်. သးဟဲက့ၤပူပူကၠီၤကၠီၤန့ၣ်န့ၣ်န့ၣ် တဲဒၣ်တၢ်သးလီၤဘှံးလီၤတီၤကၠီ တဲဝဲသိၣ်, သိၣ်မုၣ်ဧၢ, ဒီးသးမၤတဘၣ်တဘိဘၣ် တဲဒၣ်သးပာ်တ့ၢ်ညီဖဲန့ၣ်န့ၣ် နကွၢ်လၢန့ၣ်န့ၣ် သ့ၣ်ဖးဝါတခိၣ်န့ၣ် နထံၣ်ဧါတဲ. အသိၣ်မုၣ်ဂၤဒ်န့ၣ် ယထံၣ်မီၤနံၤ တဲဒၣ်သိၣ်မုၣ် ယပာ်တ့ၢ်အီၤဖဲန့ၣ်လီၤ. တဲဒၣ်ယပှၤယလီၤဘှံးလီၤတီၤ ယမိၣ်အီၣ်သးလၢမ့ၤလၢထံ, မ့တမ့ၢ်ဖိထံဖိတအိၣ်ဘၣ်မလဲၣ် တဲဒၣ်, မ့ၢ်တုၤသးဖီဃာ်တ့ဃာ်ကကနနၤလီၤ. ဖဲန့ၣ်ဘျီဒုး အဝဲအီၣ်ဃီမ့ၤတမီၢ်ခံမီၢ်လီၤဒုး တဲဒၣ်အါ သိၣ်ဒီးဘၣ်သိၣ်မုၣ်ဧၢ, ဘၣ်တဲဘၣ်နဒူခိၣ်နဝီခိၣ် နဘၣ်လဲၤကွၢ်က့ၤ တဲဒၣ်, အဲဒုး တၢ်ဝဲဒုး တၢ်လီၤဘှံးလီၤတီၤဒိၣ်မး အဃိသတးန့ၣ် သးကက့ၤလီၤ, သးက့ၤကၠီၤန့ၢ်နၤတုၤဖဲန့ၣ်ဘျီဒီး နတဲဘၣ်က့ၤနဒူသဝီခိၣ် ဒူသဝီသူၣ်က့သးပှၢ်ဒီး နလဲၤဟံးက့ၤ ယသိၣ်ဒီးနမၤဘူၣ်မၤဘါထီၣ်က့ၤန့ၣ် ဒီးတကးဒံးဘၣ်န့ၣ် ယကက့ၤဟံးကျိၣ်က့ၤဟံးစ့လၢ ယကဟဲက့ၤ ယကဟဲမၤဘူၣ်ထီၣ်က့ၤ အဝဲယသိၣ် တဲဝဲဒၣ် တဘၣ်ဆိကမိၣ်ဆိကမးနီတမံၤတဂ့ၤ. ဖဲန့ၣ်ဘျီဒီးအသိၣ်တဂၤမုၣ်တဂၤဒုးန့ၣ်န့ၣ် ဒီးဟီၣ်ဒီးယၢၤန့ၣ် အဖိခွါတဂၤတဲမိၢ်ဒီးဘၣ်မနုၤလဲၣ် တဲအဖိခွါဧၢ, နပၢ်တဂၤအံၤဒီးတဲလိာ်သးဒီးနတံၤတဂၤအံၤမးဒီး သးကလဲၤဃုတၢ်ထူး သးကလဲၤဃုတၢ်တီၤ ဒီးမ့ၢ်တလဲၤဃုန့ၣ် ဖဲအီၣ်ကုမၤအီၣ်ဝဲလၢတနံၤဂီၤတနံၤဂီၤကါန့ၣ် အီၣ်ဘၣ်ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီလီၤ. အအံၤဒုးဒီးတၢ်လဲၤကဒီးဒီးသံးလီၤတီၤဒီးသံလိာ်ဒီး နတံၤတဂၤတဲဝဲသးက့ၤပာ်လၢ သဝီဃၢၤသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ် ဒီးအဝဲအီၤဒုးန့ၣ် တဲသးကက့ၤဟံးကျိၣ် သးကက့ၤဟံးစ့ ဒီးသးကက့ၤကွဲသရၣ်သမါ ဒီးသးကဟဲမၤဘူၣ်မၤတီၤထီၣ်က့ၤနပၢ် တဲဝဲဒၣ်. ပှၤ အဝဲနၢ်ဟူဒီးလၢအပၢ်သံတထံၣ်န့ၣ် အဝဲဟီၣ်ဆဲးဆှုမၤသးန့ၣ် ကိးညီပပၢ်ဧၢ, ပပၢ်ဧၢ, ဖဲန့ၣ်န့ၣ် အမိၢ်တဂၤဒုးဒီးဟီၣ်ဒီးယၢၤဘျီလဲၤလၢသဝီသးပှၢ်ဒီးလဲၤတုၤဘျီဒုး သဝီသးပှၢ်ထံၣ်ဒီးဒီးဒိးမုၢ်ပှၢ် ဒီးနဟဲဒီးဟီၣ်ဒီးယၢၤနဘၣ်မလဲၣ်. တဲတဘၣ်ဘၣ်. ဒီးပှၤအါဒံအါဂၤလဲၤဃုတၢ်ထူးတၢ်တီၤ ထူကရံးစ့ကရံး ဒီးပှၤလဲၤပှၤဃုတဘၣ်ဘၣ်. ဒီးပှၤလဲၤဃုတဘၣ်န့ၣ်ဒီးပှၤက့ၤ ပှၤတဘၣ်တၢ်နီၣ်ဘၣ်သးဝးဒီးအသိၣ်န့ၣ် တၢ်လဲၤဃုဝဲမုၢ်ဂီၤဒီး မၤဒ်လဲၣ် တဲဒၣ်သ့ၣ်ဖိဃါလီၤတီၤဘၣ်ကိးကျၢၢ်ခံဒီးတၢ်သံလိာ်ဒီး အအံၤဒုးကိးရီန့ၢ်ယၤဒူဖိတဝီဖိတိစၢၤမၤစၢၤယၤတဘီ ဝီသးပှၢ်ဧၢ ယကလဲၤဟံးက့ၤအီၤ ဒီးအိၣ်ဖဲလဲၣ် လဲၤဟံးက့ၤအီၤဧါ, အသိၣ်ဝဲက့ၤပာ်တ့ၢ်ဝဲဒၣ်ဖဲသဝီဃၢၤလီၤ တဲဒၣ်. အသိၣ်ဟီဒုးန့ၣ်န့ၣ် တၢ်သူၣ်တမုာ်သးတမုာ်က့ၤဘၣ် ဘျီဒီးတၢ်တဲသးက့ၤဟံးကျိၣ်က့ၤဟံးစ့ က့ၤကွဲသရူးသရၣ် သးကဟဲမၤမ့ၤမၤဝါမၤဘူၣ်မၤတီၤထီၣ်က့ၤ အသိၣ်ဝဲ တဲဒၣ်. ဂီၤတဲမ့ၢ်ဧါဒီး ဒ်ဘျီသဝီသးပှၢ်ဒီးကျီဒီးကျီန့ၣ် ကျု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 ဘျီဒီး ပှၤဟဲဘျီဒီး သဝီသးပှၢ်ဒီးနကျီဒီးကျီန့ၣ် မတၤတဲမလဲၣ်, အါ ယတိၢ်တမုၢ်ပှၢ်တဂၤအံၤအဝၤန့ၣ်လဲၤ ဟးလၢလ့ဖးဒိၣ်ခီၣ်ထံးဒီးမၤဒ်လဲၣ် အဝၤတဂၤဒီးသ့ၣ်လီၤတီၤဘၣ်အီၤဒီးသံလိာ်ကဒီး ပကလဲၤဟံးက့ၤအီၤ, ပကဟဲက့ၤဆိးသီမၤဂ့ၤမၤဝါထီၣ်က့ၤအီၤ ဒီး ဖဲန့ၣ်ဘျီသဝီသးပှၢ်ကွဲထီၣ်ဒီးဒူဖိသဝီဖိလဲၤ လဲၤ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 တုၤလၢ သ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်တဲဒၣ်. တုၤလၢသ့ၣ်ဖးဒိၣ်တခီၣ်ထံးလီၤဒီး အမါတၢ်လဲၤဖီၣ်လီၤတၢ်ဖုပှၢ်ဧၢ, ဖိခွါပၢ်ဧၢ, နမ့ၢ်ဖဲးအီၤလီၤခုးမၤအီၤလီၤဝဲကျီအီၤလၢနီၣ်န့ၣ်န့ၣ် တဘၣ်သံနတဘၣ်ပှၢ်နတဘၣ်ဆူးဘၣ်ဆါဘၣ်. အံၤဒုးဒီးနပာ်တ့ၢ်ဖိဃဲပှၤဒီး နဖိခွါခံဂၤမုၢ် ပကဖံးအီၤ ပကမၤအီၤဂ့ၤကီဒ်လဲၣ်. ဃီ ဝဲတဂၤန့ၣ်တရူးဒီးအဝၤန့ၣ် တရူးတရူးဘျီဒုး သဝီသးပှၢ်တတဲဒၣ်အါ, ဒီးဒိၣ်မုၢ်ပှၢ်ဒီးဟီၣ်ဖဲဘၣ်ဧဲ တဲဒၣ်ဒီးမၤဘၣ် တၢ်သံဘျီဒီးသံလီၤန့ၣ် တဲဒၣ်. ဘျီဒုးဒီးပှၤလဲၤဖီၣ်လီၤဘျီဒီးပှၤကယီၤထီၣ်မး ပှၤစၢၤထီၣ်စၢၤစၢၤထီၣ်မနုၤဘျီဒုးဒီး လၢအကျါန့ၣ်န့ၣ် တဲဝဲဒၣ် ပှၤအိၣ်တဂၤ ပှၤအိၣ်တဂၤဒီး ပှၤကတဲထီၣ်လၢစၢၤပူၤမး ပှၤကတဲထီၣ်လၢစၢၤပူၤဒီး အဝဲလဲၤဖီၣ်ဒီးဝဲ ခိၣ်သးဃံဒီး မၤသးတၢ်ကိး အတၢ်ကလံၤထီၣ်ကိး ထံၣ်ဘျီဒီး တၢ်သးထီၣ်ဆိ အဝဲကွၢ်ထံလီၤဝဲ ဒီးအဝဲအစုလၢအနါဒ့ခံ အတၢ်ကသါကဖ့ဖ့ အါ သဝီသးပှၢ် ဧၢ ဘၣ်မနုၤတဲ တကၠီဒီးတကၠီဒီး ကကဲဒီးနကိးဒီး တမ့ၢ်ဘၣ်တဝီသးပှၢ်, ဒိၣ်ဖုတဂၤအံၤတသံဘၣ် တဲဝဲဒၣ် သးသမူဒံး အတၢ်ကသါဒံးဒီးတဲဒၣ်, မ့ၢ်ကွၢ်တဲ မ့ၢ်မ့ၢ်န့ၣ်တဲ နကွၢ်ဝဲမး, မ့ၢ်ဘျီဒုးပှၤလဲၤကွၢ်တကိးဘျီဒုး ကသါကဲဃဲၤကဘှၢ ကဘှၢဒီး မ့ၢ်ကဲဃဲၤဒီးတဲဒၣ်, အမၤတၢ်တဲလၢအသးသမူဒံးဘျီဒုးန့ၣ် ပှၤတဝီသးပှၢ်ဧၢ, မၤစၢၤယၤ တဲဒၣ် ဒီးဒိၣ်မုၢ်ပှၢ် ပကမၤစၢၤနၤထီၣ်တဘၣ်ကိၢ်တဘၣ်ဂီၤတဂ့ၤ. ပအိၣ်ဒီးဒူသဝီတဝီတဖျၢၣ်ဃီဒီး ပမ့ၢ်တဝီတခိၣ်တဝီနၢ်ဒီး ပကအံးထွဲကွၢ်ထွဲတိစၢၤမၤစၢၤလိာ်သးလီၤ. တဘၣ်ကိၢ်ဘၣ်ဂီၤတဂ့ၤ. ဖဲန့ၣ်ဘျီဒုး ပှၤယီၤထီၣ်လီၤဒီး ပှၤက့ၤယီၤလၢဒၢး ပှၤက့ၤယီၤလၢဒၢးဘျီဒုးန့ၣ် တၢ်တဲဝဲဒၣ်ပှၤလဲၤကိးကီးပှၤသူၣ်က့သးပှၢ်ဘျီဒုး ပှၤဟဲက့ၤပှၤကွၢ်တမ့ၢ်ဘၣ်တဲဒၣ်, သ့ၣ်ဃာ်လီၤတီၢ်ဘၣ်တၢ်တခါအံၤဒီး ကဘၣ်ကဒီးခဲထံၣ်ဒီးယါလဲၣ်အီၤလဲၣ်တဲ ကွၢ်အံၤမး, အလီၤထီၣ်လၢညီဖဲအကိာ်ဘိခီၣ်ထံးန့ၣ် ခံလိၣ်န့ၣ် တဲဝဲဒၣ် ဖဲန့ၣ်ဘျီဒုးန့ၣ် ပှၤသူၣ်က့သးပှၢ်ဒီးသ့ဘၣ်ဃီတနီၤဒီး သ့ၣ်ဂံၢ်ဝါစၢၤဒီးတၢ်အူတၢ်ပီဒီးကသ့ကီးတဒိၣ်တဆံးဧါသၢ, ဘျီဒုးကျ့လီၤဖူလီၤဒုးအီလီၤစံၣ်လီၤ, တပျ့ၤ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 လီၤမုၢ်ဝါ, မုၢ်ဝါလီၤဒုး တၢ်ဖုပှၢ်တဂၤန့ၣ်န့ၣ် နီၣ်ထီၣ်သးနီၣ်ထီၣ်သးဘျီဒီး ဃးထီၣ်သးကိးညါအံၤ အလလလလလလလ ဆါသ့တၢ်ဒုး, ဘျီဒုးကၠီထီၣ်မဲာ်လီၤတံၢ်အမါကွၢ်လီၤတၢ် ပၢ်ဖုပှၢ် နနီၣ်ထီၣ်သးလံဧါတဲ, တဲဒၣ်ပၢ်မုၢ်ပှၢ် မ့ၢ်သးဘၣ်တၢ်မနုၤလဲၣ် တဲဒၣ်သးကိာ်ဘိခီၣ်ထံးခါဒီးဆါပာ်သ့တၢ်ဒုး တဲဒၣ် ဟ့ၣ်ဟ့ၣ် တမ့ၢ်သးဘၣ်တၢ်မနုၤလဲၣ်, နဘၣ်တၢ်မနုၤမနုၤသ့ၣ်ညါဧါ တဲဝဲဒၣ်, အအံၤဒုးတၢ်ဒၣ် နလဲၤဃုထူကတံၤကဲကတံၤဒီးနသိးဒီး နသိးဝဲကတဲပှၤလၢနသံဒီး ပလဲၤကွၢ်က့ၤနၤဒီးနတသံဒံးကီးဘၣ်ဒီး ပဟဲက့ၤယီၤက့ၤနၤဒီးပှၤကူကၠါယါဘျါတကိးနၤဒီး နနီၣ်ထီၣ်နသးခဲလီၤမး တဲဝဲဒၣ်. ပဝဲဖဲန့ၣ် အဝဲတဂ့ၤဂုာ်ခိၣ်န့ၣ်ဒီး ကတဲတၢ်တဲတၢ်တပ့ၢ်အါဒံးဘၣ်. ဘျီဒုးဖဲန့ၣ်ဘျီဒုးန့ၣ် တၢ်တဲဝဲဒၣ်ပှၤကူၣ်က့သးပှၢ် ပှၤစံၣ်ထီၣ်ပှၤဒုးအီသံးဃံးဝၣ် ကၢတၢ်အူဒီးတၢ်အူတၢ်ပီ ဘိၣ်ဃီဒီးတအ့တယီန့ၣ်န့ၣ် ကွၢ် တဲဒၣ် ပမ့ၢ်လၢအသိၣ်တဂၤန့ၣ်ဟီဒီး သ့ၣ်ခါဒီး အသိၣ်မုၣ်န့ၣ်သၢသီတဲ တၢ်က့ၤဃုသရၣ်သမါမး အဝဲဟီဒုးန့ၣ် က့ၤတက့ၤတတုၤဘၣ် တဲဒၣ် က့ၤဘျီဒုးန့ၣ် တရံးဃီလၢတဝီဃၢၤန့ၣ် ဝံထီၣ်ဒီးထူတကတံၤန့ၣ် က့ၤဆူခိၣ် ဆူခိၣ် က့ၤ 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 တုၤလၢအတဝီန့ၣ် က့ၤတုၤလၢအတဝီဘျီဒုး က့ၤဆီနုာ်ဝဲလၢဒၢးခါအအိၣ်န့ၣ် ဃဲလၢထံဃီဘျီဒုး အမါစံးဒီး ကလဲၣ် ပှၤဖုပှၢ် နဟဲက့ၤဒီးနက့ၤနုာ်တၢ်တဲဒိလၢ အါ တဲတဂ့ၤ ပှၤမုၢ်ပှၢ်ပှၤကသ့ၣ်ညါဒီး ပှၤမ့ၢ်သ့ၣ်ညါန့ၣ်တဂ့ၤဘၣ် တဲဒၣ် ပဒုၣ်ပဒါကအါ တဲတၢ်လၢတၢ်ထူးတၢ်တီၤအိၣ်ဒီးပှၤန့ၣ် အဘျီဒီးအမါဟဲက့ၤဃီတဲဒၣ် ပှၤဖုပှၢ် နမၤနံၤဧါ နံၤဝဲသ့ တဲဝဲဒၣ် ပနံၤတဂၤတကတံၤ တဲဝဲဒၣ် တဂၤထူတကတံၤ က့တကတံၤ တဲ အီၣ်မ့ၢ်ဧါ တဲ မ့ၢ် တဲဒၣ် ဘျီဒုးန့ၣ် အဝဲ ဒီးမုၢ်ဟါ မုၢ်ဟါလီၤမံလီၤဒီး မုၢ်ဆ့ၣ်ထီၣ်ဒီးလၢဂီၤဂီၤန့ၣ် လွဲၤလီၤလံ လဲၤဝံကဒီးက့တကတံၤဒီး ဝံဝဲဟဲက့ၤပာ်တံၢ်ပာ်ထီၣ်ဝဲမတၤဝံၤကကနးနးဘျီဒုးန့ၣ် ပှၤ ခဲမုၢ်ဆ့ၣ်ဒုးသၢသီဒုးကပှဲၤလီၤ ယသ့ၣ်ဒီး ယဒိၣ်မုၣ် ယသိၣ်မုၣ်ဒုး အဝဲဟံးထီၣ်ကီးန့ၣ်န့ၣ် ကျိၣ်ဖိစ့ဖိတနီၤဘျီဒုးဒီး ပှ့ၤထီၣ်ဃီဒီး ပှၤတဲဝဲဒၣ် တၢ်လါလိၤလိၤန့ၣ်မး ဒီးတဲဒၣ်ပှၤမုၢ်ပှၢ်ဧၢ တၢ်လဲၤဃုတၢ်ဒီးသးသိၣ်န့ၣ် သးသိၣ်တဂၤန့ၣ်န့ၣ် လၢာ်လီၤစုသံအီၤဧဲ အဃိသတးဒီး သးတဲသးသိၣ်မုၣ်လၢသးကလဲၤမၤဘူၣ်မၤဘါထီၣ်က့ၤအီၤ တဲဒၣ် အဃိသတးဒီးအံၤဒုး တဘၣ်တဲတၢ်နီတမံၤတဂ့ၤ ပှၤမဲာ်ကၠးတဂၤတဂၤနာ်က့န့ၣ် ထံၣ်တၢ်နီတမံၤ သ့ၣ်ညါတၢ်နီတမံၤ ဒီး သးသိၣ်မုၣ်ဒၣ်လဲာ်န့ၣ် မ့ၢ်ဟဲကၠးနၤအံၤန့ၣ်န့ၣ် တဲတသ့ၣ်ညါဘၣ် တဲသးတသ့ၣ်ညါတၢ်ဂ့ၢ်တၢ်ကျိၤနီတမံၤဘၣ် ဟါ အမါတၢ်တဲတမ့ၢ်ဘၣ်တဲ ပှၤဖုပှၢ်နမၤတၢ်အံၤတမ့ၢ်ဒ်လဲၣ် အါ ပှၤမုၢ်ပှၢ်တဘၣ်တဲပိာ်တဲအါတၢ်နီတမံၤတဂ့ၤ ယမ့ၢ်ဝံၤန့ၣ်ဝံၤအီၤသုဘၣ်န့ၣ် ဒီးအမါတတဲလၢၤဝဲတၢ်နီတမံၤဘၣ်န့ၣ် ဒီးစးထီၣ်ဖဲန့ၣ်ဘျီဒုး အဝၤဝဲလဲၤ လဲၤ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 တုၤလၢ တၢ်န့ၣ်အသိၣ်န့ၣ်န့ၣ် အိၣ်န့ၣ်ဘူးကဒီးလၢတဝီဃၢၤနၤဧၢ တၢ်န့ၣ် လဲၤဘျီဒုး အဝဲလဲၤကွၢ်ကၠိ အသိၣ်ဒၢးန့ၣ် အါ ကွၢ်ဝဲအသိၣ်အမါန့ၣ် စံၣ်ထီၣ်စံၣ်လီၤ ဒီးတၢ်န့ၣ်ဘၣ်ဆၢဘၣ်တီၢ်လၢအသိၣ်န့ၣ်နီၣ်ထီၣ်သးကၠၢ်ကၠၢ်နးနးလံ နမ့ၢ်ဘျါဒုးဘျါတဂ့ၤ ဟးထီၣ်ဟးလီၤဒုးအီၣ်အီဒုးကဲလံ ဘၣ်လၢအသိၣ်န့ၣ်ဟဲလီၤလၢဃီနီၤ, ဟဲလီၤလၢဃီ ကျါန့ၣ်ကလဲၤအဖှံဃၢဧါဒီး အဝဲမဲာ်ကျ့ၣ်ကီးအံၤ, ဒီးယသိၣ်တဂၤက့သံဒီး ယသိၣ်တဂၤကၢ်ဒီးလဲၣ်တၢ်အံၤ ပှၤဟဲလီၤတဂၤကျါကဒီးယသိၣ် အါတဟါဒ်လဲၤနုာ်ဃီတဘူၣ်ဘၣ်. ဘျီဒီးအဝဲအိၣ် အိၣ်လၢတကီၢ်ဃၢၤန့ၣ်ဒီး အိၣ်တတီၤဘျီဒီး ထံၣ်ဝဲဒၣ်လၢ ပှၤပိာ်မုၣ်ဖိခံဂၤလဲၤဃုအီၣ်ကသူအီၣ်ဘီၣ်ဟဲက့ၤမး, ဟဲက့ၤဘျီဒီး အဝဲတဲဖိဒိၣ်မုၣ် သုဟဲက့ၤဖဲလဲၣ် တဲဒၣ်အါ, ပဟဲက့ၤလၢန့ၣ်အီၤ တဲပလဲၤဃုအီၣ်ကသူအီၣ်ဘီၣ်တၢ်ဒီတၢ်လၣ်မး တဲဝဲဒၣ်. အီ မ့ၢ်ဧါ ဒီး တမ့ၢ်ဘၣ်, ယနၢ်ဟူလၢပှၤတဲဒၣ် ဖါတံၢ်တဂၤန့ၣ်န့ၣ် အတၢ်တအိၣ်လၢၤဘၣ်မ့ၢ်ဧါ တဲဒၣ်. အါ, အတိခိၣ်ဒုဒီးပှၤတဲမီၤကၢ်န့ၣ်န့ၣ် တဲဒၣ်နာ်က့ပှၤလဲၤကွၢ်က့ၤအဘျီဒီး အတၢ်တသံဧါ, ပှၤကူကၢ်ယါဘျါက့ၤအီၤတၢ်ဘျါလံဧါ တဲဒၣ် မုၢ်မုၢ်နီၢ်နီၢ်လံဧါ. အီ မ့ၢ်ဧါ တဲဒၣ်. အါ, ဖဲန့ၣ်ဘျီဒီးမ့မ့ၢ် အသိၣ်လၢခူလၢဝ့ၢ်တဂၤန့ၣ် ဒ်သ့ၣ်ညါကီးလၢအသိၣ်တသံဘၣ် အိၣ်ဆူၣ်အိၣ်ချ့ထီၣ်က့ၤဘျီဒုန့ၣ်န့ၣ် ပှၤဖိသၣ်မုၣ်ခံဂၤက့ၤပူၤန့ၣ် အဝဲကဲတထံၣ်ကီးလီၤနီၤ. ကဲ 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 တုၤလၢဒၢးန့ၣ် တုၤလၢဒၢးဘျီဒု ပှၤ အဝဲစံးလီၤဘျီဒု ငါထီၣ်ဒီးပှၤကူပှၤကညီဘျီဒု ကပျီတၢ်လီၢ်လီၤ တဲဒၣ်. အဝဲပျီက့ၤတၢ်လီၢ်လၢ အသရၣ်ဖးဒိၣ် အတၢ်အိၣ်တၢ်ဆိးလၢဖါတံၢ်လၢတၢ်ကွၢ်န့ၢ်အီၤတဂၤန့ၣ်မး ဘူးလၢန့ၣ်တကပၤ ဘျီဒုန့ၣ်န့ၣ် ဖဲန့ၣ်ဘျီဒုန့ၣ် တၢ်တဲဝဲဒၣ်အသိၣ်တဂၤဒု အါ တဲဒၣ်အသိၣ် အမါန့ၣ်မး တဲအီၤတမ့ၢ်ဘၣ် ပှၤဖုပှၢ်နသိၣ်တဂၤန့ၣ်န့ၣ် တဲသးကဟံးကျိၣ် သးကဟံးစ့ဒီး သးကဟဲမၤဘူၣ်မၤတီၤဒီးက့ၤနၤဒီး အဂ့ၢ်ဒု တထံၣ်ဟဲပၢၢ်ထီၣ်ဒံးဘၣ်န့ၣ်မး မၤကဒီးဒ်လဲၣ်န့ၣ် အဝဲကွၢ်ကညီမါမဲာ်တဲပှၤမုၢ်ဝါဧၢ, ပှၤမုၢ်ဝါဧၢ, သးဘၣ်ဒိတၢ်အံၤန့ၣ် တမ့ၢ်လၢသ့ၣ်လီၤတီၢ်ဝၣ်လီၤတီၢ်ဘၣ်သးဘၣ် တဲဒၣ်. ပလဲၤဃုထူတံၢ်စ့ကတံၢ်န့ၣ် ပထံၣ် တဲဒၣ် ပဟဲက့ၤလၢကျဲန့ၣ် သးသိၣ်န့ၣ် အတၢ်တီၢ်သးလီၤ တဲဝဲဒၣ်. အဃိသတးန့ၣ်န့ၣ် သးပ့ၤနီၣ်ဘၣ်သးသးလီၤ. အါ, တဲဒၣ်ဒီးပှၤဖုပှၢ်ဧၢ, ဒီးနသိၣ်တဂၤဒီး ပကွၢ်အီၤဒီး မ့ၢ်ပှၤသူၣ်ဂ့ၤပှၤသးဝါဒီး မုၢ်လီၤသးလဲၤလီၤဒၢးအီလီၤ မ့ၢ်ဆဲးသွံၣ်အီညါဒီး မ့ၢ်ကူၣ်ထီၣ်ဖးလီၤညီတၢ်တဘၢန့ၣ်ညါ, အါ, တဘၢန့ၣ်ညါ, တဲဒၣ်ပှၤမုၢ်ဝါ ဖဲန့ၣ်ဘျီဒုန့ၣ် ပှၤဒူဒီဒူဒီတဝီဒီဖျၢၣ်န့ၣ် ပှၤသ့ၣ်ညါက့ၤတၢ်ဂ့ၢ်တၢ်ကျိၤဘျီဒု ပှၤတဝီသးပှၢ်ဒီးပှ့ၤဒီးတၢ် အါလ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 ါ, ပှၤတဂၤဒီးပှၤဒီးပှၤဆိကမိၣ်ပှၤပှၤဒိၣ်ပာ်ထီ ပှၤအိၣ်ဘၣ်လၢခူလၢဝ့ၢ် ပှၤသ့ပှၤဘၣ်ဒီး ကစ့မ့ၢ်ပှၤနူၢ်ပံၤနါပၢပှၤသူၣ်ဂ့ၤသးဝါဒီး ပှၤအံၤအါ ကူၣ်ထီၣ်တၢ်ဖးလီၤတၢ်ဟးဒီးတဘၣ်ဘၣ် တဲဖိသ့ၣ်လံၤသ့ၣ်တၢ်အံၤဒုးဘၣ်လဲၤဟံးဂံၢ်ဟံးဝီလီၤ တဲဒၣ်. အိၣ်ဒီးလၢ ဖါတံၢ်လၢအသိၣ်တီတဂၤန့ၣ် တဲတဝီသးဝါဧၢ, ဒိၣ်ဖုတဝီသးဝါတဘၣ်မၤတဂ့ၤ တဲဒၣ်, အီၣ်ဝဲတလၢဘၣ်အံၤ တဲဒၣ်, သးလီဒီးကဟံးဝဲ, တဘၣ်တၢ်နီတမံၤဘၣ် သးတသံဘၣ်. ဘျီဒီး ဖဲန့ၣ်တဝီသးဝါတဝီဖျၢၣ်န့ၣ် မ့ၢ်ပှၤသူၣ်ဂ့ၤသးဝါပှၤဒိကနၣ်လီၤကလုၢ်ဧဲ, တဲလီၤတဝီသးဝါန့ၣ် တတပိာ်အါတဲအါလၢတၢ်နီတမံၤဘၣ်. အန့ၣ်ဘျီဒုန့ၣ် တၢ်တဲဝဲဒၣ် အိၣ်ဝဲဒၣ်ဖဲန့ၣ်န့ၣ် ကထီၣ်ဘးဝဲဒၣ် 3 နံၣ်တဲဝဲဒၣ်. 3 နံၣ်န့ၣ် မ့မ့ၢ်လၢအသိၣ်လၢဝ့ၢ်ပူၤတဂၤန့ၣ် ပျီတၢ်လီၢ်တၢ်ကျဲဘျီဒုန့ၣ် သူၣ်ထီၣ်ဟံၣ်သူၣ်ထီၣ်ဃီနၤဧၢ, အိၣ်က့ၤဒီးကသ့ၣ်အိၣ်ဒီးကဆီအိၣ်ဒီးပှၢ်နၤကဲဒိၣ်လံန့ၣ်ဘျီဒု ဖိမါကီၢ်ဒိလိၤဒုန့ၣ် ဘီကျ့ၤကလုာ်န့ၣ် ပှၤကိးလၢသထ့တထ့ ဒီးဖဲန့ၣ်န့ၣ် တၢ် 3 နံၣ်အတီၢ်ပူၤန့ၣ်န့ၣ် ပှၤအိၣ်ဒီးကသ့ၣ်အိၣ်ဒီးကဆီ ဖဲန့ၣ်န့ၣ် အသိၣ်န့ၣ်န့ၣ် အဝဲတဲဒၣ်အါ, တဲန့ၣ်လၢ အပျဲၢ်န့ၣ်န့ၣ် အိၣ်ဝဲဒၣ်ဒီးဖုသးပှၢ်တဂၤက့ၤ, ဖုတဂၤန့ၣ်န့ၣ် အသးနံၣ်ကအိၣ် 60 ဘျဲၣ်ဘျဲၣ်, ဒီးအဒံၣ်ဒိၣ်ဖိဒိၣ်ဘၣ် အဝဲအိၣ်ဝဲဒၣ်ဒီး အဝဲအသိၣ်ပျီ အသိၣ်ထံထၣ်တဂၤန့ၣ်မး ဒီးအဝဲ အသိၣ်န့ၣ်တဲယုာ်ဖုသးဝါဒီး ဖုသးဝါန့ၣ်တဲဖုဧၢ, သးဝဲန့ၣ်သးအိၣ်ဒီး သးသိၣ်လၢသးအၢၣ်လီၤအီလီၤတၢ်ဒီးအီၤတဂၤ တဲနၤ, အဒုးတၢ်ဘၣ်ဃးလၢတၢ်ဖိတၢ်လံၤတၢ်ထူးတၢ်တီၤ သးကသ့ၣ်သးကဆီန့ၣ် တမ့ၢ်ထဲသးတဂၤဃီဘၣ် တဲဒၣ်, သးဒီးသးသိၣ်တၢ်လီၤ. နာ်က့န့ၣ်န့ၣ် အိၣ်ဒၣ်တဲဝဲလီၤမး ဒ်သိးပှၤကနာ်အီၤမး. ဘျီဒုန့ၣ် ဖဲန့ၣ်ဘျီဒု တဲပျးဝဲတၢ်အိၣ်တၢ်လီၢ်တၢ်ကျဲဘျီဒု ကန့ၣ်ကဘၣ်ဘျီဒုဒီး ဖဲန့ၣ်ဘျီဒုန့ၣ် တၢ်တဲဝဲဒၣ်တယံာ်တမီၢ်ဘၣ်န့ၣ်ဒၣ် အသိၣ်ထံထၣ်တဂၤန့ၣ် ဒီးအမါဒီးအဖိမုၣ်န့ၣ် တဲဒၣ် ဘၣ်လၢအတၢ်လဲၤဟးလၢအစ့ပူၤတဲဝဲဒၣ်, လဲၤဟးလၢစ့ပူၤဒီး ကွၢ်ထွဲခ့ပှၤပျဲၢ်ဘီၣ်သု ဖဲန့ၣ်န့ၣ် တၢ်တဲဝဲဒၣ် ဟဲက့ၤဃီၤလၢစ့ပူၤဒီး အဝၤတဂၤန့ၣ် ကိးညီသ့ အ့ ဘျီဒီးအမါတဂၤတဲဘၣ်မလဲၣ် ပှၤဖုပှၢ် အါ ဂုၢ်အ့ၣ်သးဧဲ တဲဒီးဂုၢ်တဘိဒီးခိၣ်သးဃံဂီၤကၠီ လၢဖျးလီၤသးခိၣ်မုၢ်ခိၣ်ယံၤ တဲဒၣ်ဒီးမၤကၢ်လံ တဲပှၤမုၢ်ပှၢ်တၢ်ကံၢ်ဝ့ၤဝီၤဆါတၢ်လံ ပှၤလဲၤဃီၤလီၤတဲဘၣ်တဲဂုၢ်ဖျဲၣ် ပှၤဖုပှၢ် အါ တၢ်က့ၤကံၢ်နုာ်ခီၣ်ဘိလၢ်န့ၣ် ပှၤမါတဂၤဒီးအဖိဒိၣ်ဝၤဃီတူခွဲးခွဲးခွါတထံၣ်တၢ်နီတမံၤ ဘျီဒုးဖဲန့ၣ်လီၤဒုး အဝၤတဂၤကိးချုးတထံၣ်ခံထံၣ်ဒီး သံလိာ်ဒီး အါ သံဘျီဒုးမၤတဘၣ်လၢၤဘၣ် ဖဲန့ၣ်ဘျီဒုး မၤတဘၣ်လၢၤဘျီဒုး ပှ့ၤန့ၣ်ဘျီဒုး ပှၤက့ၤတဲဘၣ်ပှၤသူၣ်က့သးပှၢ် ဒူဖိတဝီဖိ ပှၤဟဲပှၤကၠီၤဘျီဒုး ပှၤဆိးသီမၤဘူၣ်မၤတီၢ်ထီၣ်က့ၤအီၤနၤဧၢ တဲဒၣ် မၤဘူၣ်မၤတီၢ်ထီၣ်ဘျီဒုး ပှၤခူၣ်လီၤဘၣ်ဘၢကွံာ်အီၤန့ၣ် ဘျီအိၣ်တ့ၢ်ကဒီးဖိမုၣ်ခံဂၤ အိၣ်တ့ၢ်ကဒီးဖိမုၣ်ခံဂၤဘျီဒုး ပှၤမၤဒ်လဲၣ်တၢ်အံၤ ဒီးတနီၤနံၤတနီၤသီဘၣ်ဒီး အမါတဂၤနာ်က့ဆိကဲဒီးတထံၣ်ဃီန့ၣ်န့ၣ် တဆိကဲဒိၣ်ဒိၣ်မုၢ်မုၢ်ဘၣ် တဲဒၣ် ဂီၤဒီးလၢဂီၤခီဒီးပျၢ်မဲာ်ဟဲက့ၤကီးဒီးလီၤဃံၤဒုး ပြူၤလၢ်ဒီးသံလိာ်န့ၣ်န့ၣ် တဲဝဲဒၣ် ဖိမုၣ်တဂၤဒုး ဟီၣ်ကတဲာ်သူၣ်ကတဲာ်သးတွံၢ် ဒီးမၤက့ၤဒ်လဲၣ် တၢ်သ့ၣ်တဖၣ်အံၤဒုး လၢ်လၢ်မိၢ်ဒီးမိၢ်တအိၣ်လၢၤ ပၢ်ဒီးပၢ်တအိၣ်လၢၤ အိၣ်တီၢ်ဖုတဂၤ ဖုတဂၤဒုးတဲအါ တၢ်လံၤမုၣ် မၤတဘၣ်ဘၣ် တဲဒၣ်နမိၢ်ဒီးနပၢ်ခံဂၤဒုးဒီးသူၣ်တံၢ်သးတီလီၤသးဒီးက့ၤ ပီၣ်ကၠိလီၤသးလံဒီးပာ်ဆူၣ်ထီၣ်က့ၤနသးဖုကွၢ်က့ၤနၤ တဲဒၣ် ဒီးဒ်န့ၣ်အသိးန့ၣ် နပၢ်လၢအအိၣ်မူဒ်န့ၣ် တဲဝဲဒၣ်သးအိၣ်ဒီးသးသိၣ်တဂၤ သးအၢၣ်လီၤဃီၤဃီအီၤ လၢကဘၣ် သးကဒိးတ့ဒိးဖျီနၤဒီးအဖိခွါ ဒီးဖုကဆဲးကျိးဆဲးကွၢ်ကန့ၢ်နၤ ဘျီဒုန့ၣ် ဖဲန့ၣ်ဘျီဒုန့ၣ် ဖုတဂၤန့ၣ်ဒီး အဝဲအိၣ်တ့ၢ်က့ၤဝဲဒၣ်ဒီး အလံၤမုၣ်ဖိတဂၤန့ၣ် အိၣ်တ့ၢ်ဒီးအလံၤမုၣ်ဖိတဂၤန့ၣ် ဘျီဒုန့ၣ် အဝဲဆဲးကျိးဆဲးကွၢ်ပှၤလ့ၣ်လိခါထီၣ်မၤလီၤမၤယုၤနၤဧၢ, ဘၣ်ယိၣ်ဝဲလၢအဝဲနၤဒၣ်ညါပှၢ်ယလံ ဖုတဂၤန့ၣ် မ့ၢ်ထံၣ်ဘၣ်ပှၤဝဲန့ၣ်ဝဲန့ၣ်န့ၣ် တဲဘၣ်လၢအသိၣ်န့ၣ်တအိၣ်လၢၤဘၣ်, သိၣ်အမါနၤတအိၣ်လၢၤ အဝဲဖိမုၣ်တဂၤလီၤ, ပှၤအံးထွဲကွၢ်ထွဲအီၤတအိၣ်လၢၤဘၣ်, မ့ၢ်ဟဲအံးထွဲကွၢ်ထွဲ တအိၣ်စၢၤမၤစၢၤက့ၤ တဲဝဲဒၣ်ဒီးအတၢ်စုလီၢ်ခီၣ်ခိၣ်န့ၣ် ဒီဒူၣ်ဒီထၢမၤတလၢာ်အီၤတကၠီဘၣ်. အသိၣ်ခွါဒုးနၢ်ဟူဒီးတထံၣ်ဃီန့ၣ် သးလီဒီးအီၤ, သးဝဲဒုးသးတသးလီဘၣ် တဲဒၣ် ဒီးအိၣ်ဒီးဖိမုၣ်တဂၤ အိၣ်တ့ၢ်အကစၢ်တဂၤဒ်သ့ၣ်ညါဘၣ်, နီၢ်ဒီးအိၣ်ကန့ၣ်န့ၣ် အဖိမုၣ်တဂၤန့ၣ် အိၣ်တ့ၢ်တဂၤလီၤ အိၣ်ဒီးတၢ်မိၣ် အိၣ်ဒီးတၢ်မၤဟီၣ်သံယၢၤသံ ဃိလီၤဃဲၤလီၤယံၤလီၤ. ဘျီဒုးဒီးပှၤလ့ၣ်လိထီၣ်လ့ၣ်လိလီၤ ပှၤကူလဲၤမၤကၤသု, ပှၤကွၢ်တၢ်ပိာ်မုၣ်ဖိတဂၤဒုး, ဒီးဒိးတၢ်ဂ့ၤဒိးတၢ်ဝါ, တုၤမ့ၢ်လၢအမိၢ်ဒိၣ်ပၢ်ဒိၣ်လၢၤဘျီဒုးန့ၣ်ဒီး ပှၤဃိလီၤဃဲၤလီၤလီၤအံၤ, ကၠီၤဖုညိၣ်ဝဲလၢကပျုၢ်ထီၣ်လိၤလိၤအီၤ ဖုတဂၤဒုးန့ၣ် သူၣ်ကိၢ်သးဂီၤဘျီဒုးန့ၣ် ပှၤလ့ၣ်လိဒီးမၤလီၤတဲာ်ပူၤတဲာ်ကျၢ ဆဲးကျိးဆဲးကွၢ် ဘျီဒုးန့ၣ် တနံၤတခီန့ၣ် တၢ်ဖုပှၢ်တဂၤဟဲဃီၤလီၤဒုး ဝံၤကီးဒီးထၢၣ်ဝါပှၢ်လၢ ကသးနံၣ်ကအိၣ်ဖဲ 50 အညါဘီဒီးန့ၣ် ဖုတဂၤန့ၣ် ဖုဒီးထံၣ်လီၤဘျီတဲဖိဒိၣ် နကလဲၤဖဲလဲၣ် တဲဒၣ် အါ ကလဲၤလၢတဝီဆံခံနမီၢ်ဧဲ တဲဒၣ် လဲၤဃုပှ့ၤဝဲပှၤကျီၢ်နၤမ့ၢ်ကနံၣ်ဝဲတဒုဒုဧါ တဲဒၣ် တဲဖိဒိၣ်နမ့ၢ်လဲၤဒုန့ၣ် တဲဒၣ်အအံၤ တဲဝဲဒၣ် အန့ၣ် ဖိဒိၣ်ခွါအိၣ်တဂၤ တဲဒၣ် အဝဲန့ၣ်အဖိခွါအိၣ်တဂၤလီၤ တဲဒၣ် ပှၤတဂၤန့ၣ်န့ၣ် နမ့ၢ်လဲၤနမ့ၢ်ထံၣ်အီၤန့ၣ် တဲဘၣ်အီၤ အသိးဒီးမုၣ်သိးခွါဒ်တအိၣ်လၢၤဘၣ် အိၣ်တ့ၢ်အဖိမုၣ်တဂၤဒ်န့ၣ်န့ၣ် ပှၤတအီၣ်မ့ၤတအီထံ ဃိၣ်လီၤဃဲၤလီၤ ခိၣ်ဖုရူနၢ်ဖုရူ တီၢ်မုၢ်ထီၣ်လါထံးတဘၣ်လၢက့ၢ်ဆီဘၣ် အဃိသတးန့ၣ်န့ၣ် မ့ၢ်သ့န့ၣ် မ့ၢ်ဟဲပိာ်ကၠိအံၤက့ၤကွၢ်က့ၤ အတၢ်လီၢ်တၢ်ကျဲ တၢ်စုလီၢ်ခီၣ်ခိၣ် ဒီး တၢ်ဝဲဒုးသးဟ့ၣ်ဂံၢ်ဟ့ၣ်ဘါလဲၤလိာ် သးဟ့ၣ်ဂံၢ်ဟ့ၣ်ဘါနၤတနံၤဘၣ် တဲဒၣ် မ့မ့ၢ်လၢအပၢ်အသိးမ့ၢ် ကနံၤဘၣ်ဖုးဧါ ဒီးခံမံၤတမံၤန့ၣ် အၢၣ်လီၤအီလီၤလီၤသး လၢကဒိးတ့ဒိးဖျီဝဲဒၣ် အဖိမုၣ်ဖိခွါလီၤ. ဘၣ်နီတမံၤဧါ ဒ်လဲၣ်ပတဲန့ၢ်နၤသ့လီၤ. ဖဲန့ၣ်ဘျီဖါတံၢ်တဂၤန့ၣ်န့ၣ် လဲၤ လဲၤလဲၤတုၤလၢ တဝီထံခံဘျီဒီး အဝဲလဲၤထီၣ်န့ၣ်ဘၣ်တီတီဂၤဒီး သိၣ်ထံထၣ်တဂၤန့ၣ် အသိၣ်ဒၢးသု လဲၤထီၣ်လီၤဒုးပှၤထံၣ်ထီၣ်ဘျီဒုးန့ၣ် ပှၤဖီထီၣ်မ့ၤဖီထီၣ်ထံ ပှၤဖီဒုးအီၣ်မ့ၤထံဝံၤဘျီဒုး အီၣ်မ့ၤအီထံဝံၤဘျီဒုး ဆ့ၣ်နီၤတဲ တကိးတၢ်တဂ့ၤဘၣ်တဂ့ၤ တဝီဘၣ်တဝီဒီး တဲဝဲတမ့ၢ်ဘၣ်ဒိၣ်ဖု ပှၤအိၣ်လၢ ခူလၢဝ့ၢ်လၢန့ၣ်တဂၤဧဲ တဲဒၣ်, အတၢ်တဲဝဲဒၣ်လၢအသိၣ်န့ၣ် တၢ်အိၣ်လၢတဝီထံခံတဂၤ တဲဒၣ်, ဒီးပှၤဒီမါဝၤခံဂၤန့ၣ်ဒုးသံလံ တဲဒၣ် အိၣ်တ့ၢ်လၢအဖိမုၣ်တဂၤလီၤ. ဖိမုၣ်တဂၤဒုးအိၣ်က့ၤဒီးတၢ်ဆိကမိၣ် အိၣ်က့ၤဒီးတၢ်ဆိကမးန့ၣ် တအီၣ်မ့ၤတအီထံ ဖုတဂၤဒုးန့ၣ် ဖုတဂၤန့ၣ် တမ့ၢ်ဃာ်ဖုတံၢ်နီၢ်ဘၣ် တဲဝဲဒၣ်အဖု ဟဲအိၣ်ဒီးအမိၢ်ပၢ်ညါန့ၣ်လီၤ. ဒီးပာ်လံၤဒီးပာ်ဖုဝဲယါန့ၣ်လီၤ. ဒီးတၢ်တဲဝဲဒၣ် ဟဲထီၣ်မ့ၢ်တုၤလၢတဝီထံခံန့ၣ် မ့ၢ်ထံၣ်ဘၣ်ဖိဒိၣ်ခွါဖိဒိၣ်မုၣ်တဂၤန့ၣ်န့ၣ် မ့ၢ်တၢ်ဟဲကွၢ်က့ၤအသိၣ်အဖိတဂၤအံၤ မၤတသ့လၢၤဘၣ်ယံာ်ယံာ်ဒီး ကကဲထီၣ်က့ၤပှၤပျုၢ်ပှၤသရိာ် ပှၤတီၢ်မုၢ်ထီၣ်လါထံးတဘၣ်ခဲအံၤန့ၣ် အတၢ်ခိၣ်ဖုရူနၢ်ဖုရူသးကွၢ်ဒီး ပှၤတဲတၢ်ကွၢ်လီၤဘၣ်မဲာ်ညါန့ၣ်လီၤ. တထံၣ်ဃီန့ၣ်န့ၣ် လၢအသိၣ်အမါတဂၤန့ၣ် တဲပာ်ဖုဝါဧၢ, ဒီးအလါဒီးဖိဒိၣ်မုၣ်တဂၤဒီး ဒိၣ်တၢ်ဂ့ၤဒိၣ်တၢ်ဝါဒီး မ့ၢ်ကဲထီၣ်ဘၣ်သးဒ်န့ၣ်ဒုဒီး မၤတဘၣ်ဘၣ် တဲပာ်ဖုဝါဒီး လဲၤအိၣ်က့ၤအီၤမး တဲဒၣ်. အါ တဲပာ်မုၢ်ဝါလဲၤမုၢ်ဘျါလဲၣ် တဲဒၣ်ဒီးလီၤကီဒီးအီလီၤ အဝဲအတၢ်ကတိၤန့ၣ်အိၣ်လၢတၢ်ဖျၢၣ်န့ၣ်လီၤ. ဖါတံၢ်တဂၤကနၣ်ဝဲလီၤကီဒီးအီလီၤန့ၣ် တၢ်မနုၤကဒီးလဲၣ်. လီၤဝဲကးန့ၣ် အဝဲတဲဒၣ်အါဒိၣ်ဖု ဒိၣ်မုၢ်ပှၢ်တဲနၤတၢ်ဒီး နကွၢ်ဃီမဲာ်ဒီး နတဲလီၤလီၤကီဒီးအီ တၢ်မနုၤလဲၣ် တခါယတနိၣ်ပံၢ်နၢ်ပၢၢ်အခီပညီအါ, တဲဝဲဒၣ်လၢညါခီန့ၣ် အပၢ်န့ၣ်န့ၣ် တဲဝဲဒၣ် ဒီသိၣ်ဆဲးသွံၣ်အီညၣ်သူၣ်တံၢ်သးတီလီၤသးအၢၣ်လီၤအီလီၤလီၤသးဧဲ တဲဒၣ် ဒီးလၢအိၣ်တဘျီန့ၣ်န့ၣ် ပလဲၤဃုဝဲဒၣ်တၢ်ထူးတၢ်တီၤန့ၣ်န့ၣ် ပမၤနံၤ ပမၤနံၤဒီးပဟဲက့ၤလၢကျဲန့ၣ် အဝဲတီၢ်သံယၤဧဲ တဲမ့ၢ်တီၢ်ယၤတသံဘၣ်ဟီ ယကမူထီၣ်က့ၤ ဒီးဘၣ်ဃးလၢတၢ်ထူးတၢ်တီၤန့ၣ် အဝဲဟံးဝဲခဲလၢာ်အဃိသတးန့ၣ်န့ၣ် တၢ်ဆိကမိၣ်ဒီးအီၣ်ဝဲဝံၣ်ဒီးကအီၣ်ဝဲဒၣ် လီၤကီဝဲဒီးကအီၣ်ဝဲဒၣ်န့ၣ်လီၤ. ပှၤမ့ၢ်တဲန့ၣ် သးတဲသး သးတတဲအါတဲပူၤဘၣ် လီၤကီဒီးအီၣ်လီၤ. သးသူၣ်မံသးမုာ်သးသးမံထွဲလီၤမး. အိ ဒိၣ်ဖုနတၢ်န့ၣ်ဒုးကမ့ၢ် တၢ်လၢတၢ်ဆဲးသွံၣ်အီညၣ်န့ၣ်န့ၣ် တၢ်တီလီၤသးတၢ်ဒီသိၣ်ဒီမှံၤန့ၣ် ပကဘၣ်တီလီၤပသး, ပတတီလီၤပသးဒီး တၢ်ကမၤသးကဲဃဲၤ နတၢ်န့ၣ်န့ၣ် နသိၣ်တဂၤန့ၣ်န့ၣ် တဲဒၣ်ဂုာ်အံၤသံအီၤ မ့မ့ၢ်လၢအမါတဂၤန့ၣ် ဂဲၤထၢၣ်ဒီးလီၤဃံၤသံလီၤလၢဟံၣ်ပူၤလီၤ. ညီကၣ်က့ၤတမ့ၢ်တၢ်ကီတၢ်ခဲဘၣ်. ဒီး ဒိၣ်ဖုပှၢ်ဧၢ, သူၣ်ကညီၤသးကညီၤက့ၤအဖိမုၣ်တဂၤန့ၣ် တမ့ၢ်လၢအတီၢ်မုၢ်တီၢ်လါထံးဘၣ်ဘၣ်, သ့ၣ်ညါတၢ်နီတမံၤဘၣ် အပၢ်တၢ်ကူၣ်ဒီးဖးလီၤန့ၣ်, နမ့ၢ်ကွၢ်က့ၤအီၤအံၤက့ၤကွၢ်က့ၤအီၤဒီး မ့ၢ်အီၣ်က့ၤမ့ၤအီၣ်က့ၤထံ မ့ၢ်နီၣ်ထီၣ်က့ၤအသးမူမူနီၢ်နီၢ်န့ၣ်န့ၣ်ဒီး နကနံၣ်ဘူၣ်နံၣ်တီၤဒိၣ်နီၢ်န့ၣ်ဒံး တၢ်ထူးတၢ်တီၤဒံး တဲဒၣ်. ဘျီဒီးအဝဲကနၣ်ကနၣ်အုၣ်ဒီး မ့ၢ်ဒုးမ့ၢ်ကဲဃဲၤ အါ ဒီးမ့ၢ်ကန့ၣ်ဒုး ခဲမုၢ်ဆ့ၣ်ဒီး သးအိၣ်ဖျဲၣ် တဲဒၣ်လၢ ပှၤလ့လိာ်ခါထီၣ်လၢအတဒၢလီၤဒူတဝီလၢညါတအိၣ်လၢၤယါ အါ တၢ်လဲၤအိၣ်လၢတဝီတၢ်ဆၢခိၣ်တဖျၢၣ်တဲဝဲဒၣ်, နလဲၤနထံၣ်လီၤ နကးန့ၣ်. မုၢ်ဆ့ၣ်ထီၣ်တနံၤပတဲလၢအဖုၣ်န့ၣ် အဝဲကွဲဒီးဖိခွါဒီးဟဲဝဲဒၣ် ဟဲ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 ဘျီဒီး ကးကးကးဘျီဒီး တိဝဲဒၣ်န့ၣ် တိဝဲဘျီဒီး ထံၣ်ဝဲဒၣ်လၢ ဖုတဂၤက့နီၤ လၢဃီတၢ်ခိၣ်န့ၣ်န့ၣ် ဖၢဒီးမိၢ်ဖိ, ဖိကီၢ်ဧၢ, မၤမလဲၣ်, မၤနီတမံၤဧါ, အိၣ်ကၢ်အံၤဖုလံ, ဟဲထီၣ်မး ဟဲထီၣ်အီၣ်ထံခိၣ်ထံကျီ တဘျုးတၢ်ခါဧါ တဲဒၣ်, ဘျီဒီးအဝဲလဲၤထီၣ်ဃဲ, ဘျီဒီး တဲဖုဧၢ, တဲဒၣ်ဒီး နအိၣ်တဂၤလီၤဧါ, အါ, သးအိၣ်ဒီးသးအိၣ်တဂၤဘၣ်ဧါ, တဲသးအိၣ်ဒီးသးလံၤမုၣ်တဂၤဧါ, တဲသးသးလံၤမုၣ်တဂၤဒီး စးထီၣ်လၢအမိၢ်ပၢ်တအိၣ်လၢၤဘျီဒီး တပူၤတၢ်တတဲတၢ်အိၣ်, မ်အဒၢးခါအိၣ်န့ၣ် ဖုရူဒီးကးန့ၣ်, ဒီးသးမၤလီၤန့ၢ်အပၢ်သိၣ်တဂၤန့ၣ်န့ၣ် မ့ၢ်ပှၤလဲၤတမ့ၢ်ပှၤတထံၣ်အီၤဘၣ်ဟီ, မ့ၢ်ပှၤတဲတကျၢၤဘၣ်ဟီ, သးသူၣ်က့သးပှၢ်သးကလဲၤ, ဒီးသးလဲၤတကဲဘၣ်. ဘျီဒီးဖဲန့ၣ်ဘျီဒီး တၢ်တဲအီၤဒီးဖုဧၢ, ဒီးနဲ အဝဲန့ၣ်န့ၣ် မ့ၢ်ဒၣ်နဖိမုၣ်ဖိခွါဒီး နလံၤဖိပှီၤဖိလီၤဧါ, အါ, တမ့ၢ်ဘၣ်, သးဝဲန့ၣ်သးဖိဒံၣ်ဒိၣ် သးဖိတအိၣ် သးအိၣ်တဂၤလီၤ, ဒီးသးဟဲအိၣ်ဒီးအီၤမး, တၢ်ပာ်မိၢ်ပာ်ပၢ်သးဒီး သးအဖိဒီးသးပၢ် ဒ်သိးသးလံၤမုၣ်န့ၣ် တဲဒၣ်ဒီး တချုးသးသံဒီးသးလံၤမုၣ်တဂၤ မ့ၢ်ထံၣ်ကွၢ်အပၢ်သိၣ်တဂၤန့ၣ် ဒီးသးကအးလီၤဂ့ၤကွၢ်အီၤဧါ, တၢ်အံၤဒီးသးကွၢ်ဒီးလီၤသးကညီၤဒီးသးမၤဒီးသ့တဘၣ်လၢၤဘၣ်. အဘျီဒီး ပှၤတဂၤန့ၣ်တဲဖုဧၢ, တဲဒၣ် အဝဲဒၣ်နလံၤမုၣ်အပၢ်အသိၣ်န့ၣ်သးလီၤ. အိ, မ့ၢ်ဧါ, တၢ်လံၤမ့ၢ် တဲဒၣ်သးလီၤ. သးနၢ်ဟူမး, သးနၢ်ဟူဃိဒၣ်ဒီး သးဟဲပိာ်ကၠိမး, တဲဒၣ်တၢ်အိၣ်ဖဲလဲၣ်, တၢ်အိၣ်ခါဝဲန့ၣ်. ဘျီဒီးအဝဲလဲၤဃီၤကိးဧၢ, ဖိဒိၣ်မုၣ်, ဖိဒိၣ်မုၣ်, ဖိဒိၣ်မုၣ်အမိၢ်ဒီးခိၣ်လီၤကွၢ်မ့ၢ်အပၢ်သိၣ်လီၤဒီး အဝဲဟဲစံၣ်ကီးဟံးဃာ်ညီမးဝဲဒၣ်အပၢ်သိၣ်စုန့ၣ်န့ၣ် ဖါတံၢ်ဧၢ, တဲဒၣ်သးပၢ်ဒုးသံလံ, သးမိၢ်ဒုးသံလံဒီး သးတဘၣ်အိၣ်က့ၤဒီးမတၤတဂၤလဲၣ်, သးတအိၣ်တမုာ်လၢၤဘၣ်, တဲဒၣ်ဝဲ. ဖဲန့ၣ်အဖါတံၢ်ဒၣ်တဲ ဖိဒိၣ်မုၣ်တဘၣ်ကိၢ်တဘၣ်ဂီၤတဂ့ၤ, နမိၢ်သံနပၢ်သံနာ်က့ ယအိၣ်ဒံး တဲဝဲဒၣ်အံၤ, နခွါဟဲပိာ်သးခံ အိၣ်လၢန့ၣ်န့ၣ်ဖိဧါ. ဘျီန့ၣ်ဒီးတဲနံၤတဲအ့ၣ်တဲဟ့ၣ်ဂံၢ်ဟ့ၣ်ဘါဘျီဒီး အဝဲသးဟဲဆူၣ်ထီၣ်ဆူၣ်ထီၣ်ဂီၤဘျီဒီး နီၣ်ထီၣ်က့ၤအသးမိၢ်မိၢ်နီၢ်နီၢ်ဘျီဒုန့ၣ် တၢ်တဲဝဲတၢ်လဲၤလီၤလုၢ်ထံလုၢ်နိ ကူထီၣ်ကၤထီၣ် ကကနၤဟဲက့ၤထီၣ်အီၤ က့ၤကအီၣ်မ့ၤအီထံလီၤဒီး ဖါတံၢ်ဧၢ, နမ့ၢ်က့ၤဒီးယကပိာ်နခံလီၤ ယတအိၣ်ဘၣ်, ဖဲဒၣ်ယအိၣ်ဒီးယသ့ၣ်နီၣ်ဘၣ်ယမိၢ်ယပၢ်ဒီး ယအိၣ်တမုာ်ဘၣ် တဲဒၣ်. တဲဒၣ်ခဲမုၢ်ဆ့ၣ်န့ၣ် ပကက့ၤလီၤ ကတီၤထီၣ်နလီၢ်နကျဲ. ဘျီဒီးအဝဲကတီၤထီၣ်အလီၢ်ကျဲဘျီဒီး ကယဲၢ်မ့ၢ်တၢ်ထူးတၢ်စုလီၢ်ခီၣ်ခိၣ်ဆၣ်ဖိကီၢ်ဖိန့ၣ်န့ၣ် အဝဲ ဆါလီၤက့ၤဝဲကၠီ ဘျီဒုန့ၣ် တဲဝဲတၢ်ပာ်တ့ၢ်ဃီၤဝဲဒၣ်ကဆီခံဒု, တဲဝဲဒၣ်မိၢ်ဒုဒုဖးန့ၣ်ဒု, ဘျီဒုန့ၣ် မုၢ်ဆ့ၣ်ထီၣ်တနံၤဘျီဒုန့ၣ်န့ၣ် ဖဲန့ၣ်ဘျီတခွါခွါတဂၤ ဒီဖိပၢ်ခံဂၤန့ၣ် တံၤဒီဖိပၢ်ခံဂၤန့ၣ်ဘျီဒု ဂီၤကးထီၣ်ကဆီတဂၤန့ၣ်ဒုဘျီဒု တီၤထီၣ်ဝဲ လၢကဆီခိၣ်ဒီးဖုသးပှၢ်ဘျီဒု က့ၤထီၣ်အိၣ်ဝဲဒၣ်လၢ တဝီထံခံန့ၣ်တဲဝဲဒၣ်. ပျဲတုၤလၢ က့ၤထီၣ်တုၤဘျီဒုန့ၣ် တယံာ်တမီၢ်ဘျီဒုန့ၣ်န့ၣ် အဝဲဃ့ၢ်ဟုဖီမ့ၤဘျီဒု ဒိးတ့ၢ်ဒိးဖျီဝဲအဖိမုၣ်ဖိခွါန့ၣ် ဒိးတ့ၢ်ဒိးဖျီဝဲဝံၤဘျီဒု ဖဲန့ၣ်ဘျီဒုန့ၣ် အမံၤပှၢ်ပိာ် တၢ်ပိာ်မုၣ်တဂၤန့ၣ်မး အမံၤပှၢ်ပိာ်ခွါန့ၣ် တဲပျးက့ၤအီၤတၢ်ဂ့ၢ်တၢ်ကျိၤစးထီၣ်လၢတၢ်ကဲထီၣ်သးတဆီတဆီတုၤလၢမုၢ်မဆါနံၤဘျီဒု ဖဲန့ၣ်ဘျီဒု ဒဲမုၣ်အတဲအါ, မိၢ်ဒီးပၢ်ဧၢဒီးသးပၢ်တဂၤန့ၣ် မ့ၢ်အသူၣ်က့ၣ်သးက့ၣ်ရၤလံ တဲဒၣ်. တၢ်အံၤဒီး ကိးညါလၢနတသံဘၣ်မး, ကမ့ၢ်လၢမၤတၢ်ဒ်န့ၣ်အဃိဒီး တၢ်အံၤတမုာ်တၢ်ကွၢ်တမုာ်ဒီး တၢ်ဝဲန့ၣ်ဒုးအတၢ်ဒဲးဘးဒီးအကစၢ်လီၤမးဧၢ, တဲဒၣ်, ဒီးသ့ၣ်ညါက့ၢ်ဘၣ်, တဲမ့ၢ်ကလီၤသံမုၢ်နံၤမုၢ်သီထီၣ်ဘးကလီၤအသး, တဲဒၣ်. ဖဲန့ၣ်ဘျီဒုန့ၣ် ပှၤသ့ၣ်ညါက့ၤတၢ်ဂ့ၢ်တၢ်ကျိၤက့ၤကီယၤဘၣ် တဲဝဲဒၣ်ဘျီဒုန့ၣ် အိၣ်မုာ် အိၣ်ဃုာ်ဆိးဃုာ် ဒီးမၤထီၣ်အီၣ်ထီၣ် ဒီးအီၣ်ကုာ်အီပှဲၤ ဒီးကတၢၢ်ဝဲဒၣ်ဖဲန့ၣ်လီၤ. အဝဲန့ၣ်ပှၤဒီသိၣ်ခံဂၤနီၤ အဂ့ၢ်အကျိၤ ဒီးဒ်န့ၣ်အသိးန့ၣ် တၢ်လၢပျၢၤတယုၢ်အံၤ နမ့ၢ်မုာ်တမုာ်ဒီးယတသ့ၣ်ညါဘၣ်, နာ်က့ပမ့ၢ်ကနၣ်ဒီး ကဲထီၣ်မးတၢ်ဂံၢ်တၢ်ဘါတၢ်မၤလိဖးဒိၣ်လီၤ. ဘၣ်မနုၤလဲၣ်န့ၣ်န့ၣ် အၢၣ်လီၤအီလီၤသးသူၣ်တံၢ်သးတီလိာ်သးလၢတၢ်ထူးတၢ်တီၤလၢကျိၣ်လၢစ့အဖီခိၣ်ဒီးသူၣ်က့ၣ်သးက့ၣ်ဒီးလီၤက့ၤသးလၢဖီခိၣ်နာ်က့န့ၣ်န့ၣ် အီၣ်ဘၣ်တထၢဘၣ်. အဃိသတးန့ၣ်န့ၣ် ယကနၣ်ဒီးကဲထီၣ်တၢ်မၤလိဒိၣ်မး ဒီးစံးဘျုးဘၣ်က့ၤမိၢ်ပၢ်သရၣ်သမါဒီပုၢ်ဒီဝဲၢ်ဖိလံၤ ပှၤလၢဒိကနၣ်အံၤတၢ်လၢပျၢၤ မ်တၢ်ထံတၢ်တီကစၢ်ကစၢ်ယွၤကဆိၣ်ဂ့ၤသု သုကအိၣ်ဘှံးအိၣ်ဘါအိၣ်ဆူၣ်အိၣ်ချ့မၤထီၣ်ထီအီၣ်ကုၢ်အီပှဲၤ ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.